တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤ ပဒိးန့ၢ်ဘၣ်ကဒီး တၢ်ဆၢကတီၢ်တၢ်ခွဲးတၢ်ယာ် လၢလၢပှဲၤပှဲၤလၢကစၢ်ဟ့ၣ်ပှၤ လၢပကအိၣ်ဘၣ်လၢကစၢ်အဂၢၢ်ပူၤ လၢဘူၣ်ထီၣ်ဘါထီၣ်ဘၣ်ကစၢ်ယွၤ ဒီးတကးဒံးဘၣ် ပစံးဘျုးဘၣ်စ့ၢ်ကီး ကစၢ်ယွၤဒိၣ်နီၢ်မး လၢကစၢ်ကတဲာ်ကတီၤန့ၢ်ပှၤ ဒီပုၢ်ဒီဝဲၢ်ပမိၢ်ပၢ်ပခိၣ်ပနၢ် ဒီးယွၤအပှၤမုၣ်ကိးဒံနီၢ်ဂၤဒဲး လၢပထံၣ်ဖျါ လၢ Zoom အပူၤမ့ၢ်ဂ့ၤ, လၢ live stream သ့ၣ်တဖၣ်အပူၤမ့ၢ်ဂ့ၤ, ဒီးပဒီပုၢ်ဝဲၢ်လၢ ဘူၣ်သကိးဘါသကိးတၢ်ထီဘိတဘိယူၢ်ဃီ ဒီးလၢအိၣ်လၢသရိာ်စိမိၤအပူၤသ့ၣ်တဖၣ် ကိးဒံနီၢ်ဂၤဒဲး တနံၤညါအံၤ မ့တမ့ၢ်လၢကစၢ်အဃိန့ၣ်ဒီး ပထံၣ်လိာ်ပသးတသ့ဘၣ်. တၢ်ခဲလၢာ်အံၤ မ့ၢ်ဒၣ်လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိဒီး ပစံးဘျုးကစၢ်ယွၤဒိၣ်နီၢ်မးန့ၣ်လီၤ. ဒီးပသးခုဒိၣ်မးလၢတနံၤညါအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ် ပဒိးန့ၢ်ဘၣ် တၢ်ခွဲးတၢ်ယာ်လၢလၢပှဲၤပှဲၤ လၢပကမၤသကိးတၢ် လၢဂီၤထၢၣ်သၢတၢ်ဘူၣ်တၢ်ဘါဒ်သိးအံၤအဃိန့ၣ်ဒီး ပစံးဘျုးကစၢ်ယွၤ ဒီးပစံးဘျုးဘၣ်ခိၣ်ပနၢ်ကိးဂၤဒဲး လၢဟ့ၣ်ပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်တၢ်ဆၢကတီၢ် ဒ်သိးအံၤအဃိန့ၣ်လီၤ. တၢ်အဆိကတၢၢ်ဒ်န့ၣ်တနံၤညါအံၤ ပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်လၢအဆိကတၢၢ်န့ၣ်လီၤ. ပကစံးသကိးနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်လၢသးတဖျၢၣ်ဃီ ကိးဒံနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ် တနံၤညါအံၤ ပှၤလၢဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသးဒီးလၢတၢ်မ့ၢ်တၢ်တီ လၢအမ့ၢ်ဝဲဒၣ် ပဒီပုၢ်ဒီဝဲၢ်မိၢ်ပၢ်ခိၣ်ပနၢ် ယွၤအပှၤမုၣ်ကိးဂၤဒဲး စးထီၣ်လၢအဒိၣ်ကတၢၢ်တဂၤတုၤလီၤလၢအဆံးကတၢၢ်တဂၤ လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢမုာ်ဝဲတဂၤဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူးထူးတီၤတီၤန့ၣ်တက့ၢ်. ဒီးတနံၤညါအံၤ လၢတၢ်အိၣ်မူ တၢ်လဲၤတၢ်က့ၤ တၢ်ဖံးတၢ်မၤ တၢ်ဆိကမိၣ်ကူၣ်ထီၣ်ဖးလီၤ ဒီးကယဲၢ်မ့ၢ် တၢ်သုးတၢ်ကျဲၤတမံၤလၢ်လၢ်အပူၤန့ၣ် သုကမၤန့ၢ်တၢ် မၤနၢၤတၢ် ဒီးဒိးန့ၢ်ဘၣ်တၢ်သူၣ်ခုသးခု တၢ်သူၣ်မံသးမုာ် လၢပှဲၤလၢခီဖျိလၢကစၢ်ယွၤ ဒီးအဒိၣ်ကတၢၢ် ဒိးန့ၢ်သးအတၢ်ဃူတၢ်ဖိး တၢ်မုာ်တၢ်ခုၣ် မ့ၢ်တၢ်ဆၢဂ့ၤဆၢဝါ ဒီးမ့ၢ်တၢ်ဆၢဂ့ၤထုကဖၣ်လၢအဆိကတၢၢ်န့ၣ်လီၤ. ဒီးယကဖးထီၣ်ယွၤအကလုၢ်ကထါတတီၤလၢအဆိကတၢၢ်လီၤ. မ့ၢ်ဝံၤဒီးပကဘါထုကဖၣ်ကွဲမုာ်ကစၢ်ယွၤ, ဒီးစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ကစၢ်ယွၤ, အံၣ်စရ့လးအယွၤလၢအမၤတၢ်လီၤလးထဲတဂၤဧိၤန့ၣ်, မ်အဘၣ်တၢ်စံးထီၣ်ပတြၢၤအီၤတက့ၢ်. ဒီးမ်ဟီၣ်ခိၣ်ဒီဘ့ၣ်ညါအံၤ ပှဲၤဝဲဒီးအလၤအကပီၤတက့ၢ်. ဒီးအမံၤလၤအသးကပီၤန့ၣ်, မ်အဘၣ်တၢ်စံးထီၣ်ပတြၢၤလီၤထူလီၤယိာ်တက့ၢ်. ဘါထုကဖၣ်. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးကစၢ်ဒိၣ်နီၢ်မးန့ၣ်လီၤ. မ့တမ့ၢ်လၢကစၢ်တၢ်အံးကွၢ်ပၢဆှၢဆိၣ်ဂ့ၤပဝဲသ့ၣ်တဖၣ်အဃိန့ၣ်, ပကအိၣ်မူဘၣ်တုၤလီၤလၢတနံၤညါအံၤ ဒီးဆၢကတီၢ်နၣ်ရံၣ်ခဲအံၤ, ဒီးပကထံၣ်လိာ်ဘၣ်ပသးဒ်သိးအံၤန့ၣ် တမ့ၢ်တၢ်လၢအညီဒီးအသ့ဝဲဘၣ်န့ၣ်, ပအၢၣ်လီၤလၢလၢပှဲၤပှဲၤလီၤ. ယွၤဧၢ, နဆိၣ်ဂ့ၤပှၤဒီးနပာ်မူဒံးပှၤ, နဟ့ၣ်ဒံးပှၤတၢ်မူအသါ, ဒီးအဒိၣ်ကတၢၢ်ကစၢ်သးဘိယွၤဧၢ, နသ့ၣ်ညါပှၤလၢပမံၤ, နအိၣ်ဒီးတၢ်အၢၣ်လီၤလၢလၢပှဲၤပှဲၤလၢပှၤတဂၤဒီးကိးဂၤဒဲးအဂီၢ်လီၤ. အဃိဒီးပစံးဘျုးကစၢ်လီၤ. တနံၤညါအံၤ ပၢ်ဧၢ, ပအိၣ်ဘၣ်လၢနဂၢၢ်ပူၤလၢတၢ်ဘူၣ်ထီၣ်ဘါထီၣ်နၤ, ပအိၣ်ဒီးယွၤကလုၢ်ကထါ လၢကဒုးသ့ၣ်နီၣ်ထီၣ်က့ၤပှၤ, လၢကကတိၤတၢ်ဒီးပှၤလၢမုၢ်တဂီၤအံၤ, ပစံးဘျုးကစၢ်ဒိၣ်မးန့ၣ်လီၤ. ဆိၣ်ဂ့ၤက့ၤကစၢ်အဖိခွါ လၢကဟ့ၣ်ခီဟ့ၣ်နီၤယွၤအကလုၢ်ကထါ, ကစၢ်ကဆိၣ်ဂ့ၤအီၤ, ဒီးကစၢ်ကဟ့ၣ်အီၤတၢ်ဂံၢ်တၢ်ဘါလၢနီၢ်ခိလၢသူၣ်လၢသး, ဒီးတကးဒံးဘၣ် ဆိၣ်ဂ့ၤပှၤကိးဂၤဒဲး လၢပကဒိကနၣ် ပကဟံးန့ၢ်ယွၤအကလုၢ်ကထါသ့ၣ်တဖၣ်အံၤဒီး ပကတိၢ်န့ၢ်ဖံးဃာ်လီၤတံၢ်လီၤဆဲးလၢပသးလၢာ်ဘၣ်ဘၣ်အလိၤ, တၢ်အိၣ်မူခါဆူညါလၢတၢ်လဲၤတၢ်, ဒ်ယွၤအကလုၢ်ကထါတဲတၢ်ဒီးပှၤ, ဒ်ယွၤအကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤအသိး, ပလဲၤတၢ်ကန့ၢ်ကသ့, ဆိၣ်ဂ့ၤမၤစၢၤန့ၣ်တက့ၢ်. ဆိၣ်ဂ့ၤဘၣ် စဲးဖီကဟၣ် တၢ်အပီးအလီ line connection မ့ၣ်အူ, ဒီးကယဲၢ်မ့ၢ်တၢ်အပီးအလီတမံၤလၢ်လၢ်လၢဘၣ်သူဆိကါလၢတကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်, ကစၢ်ဧၢ, ပအးလီၤလၢနစုပူၤ, နကဆိကါသူလၢ်လၢနလၤနပီၤအဂီၢ်စ့ၢ်ကီးန့ၣ်တက့ၢ်. ဒီးပၢ်ဧၢ, တနံၤညါအံၤ ပှၤလၢဘူၣ်ထီၣ်ဘါထီၣ်ကစၢ်ယွၤ, ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဒီးကိးဒူၣ်ဒဲး တၢ်လိၣ်သ့ၣ်တဖၣ် ကစၢ်ထံၣ်တူၢ်ကွၢ်ဖျါသ့ၣ်ညါခဲလၢာ်လီၤ. လၢတၢ်အနံၣ်အနၢၤ, လၢတၢ်ကတံာ်ကဆူး, လၢတၢ်လိၣ်နီၢ်နီၢ်သ့ၣ်တဖၣ်လၢအဝဲသ့ၣ်တသ့ၣ်ညါဒၣ်လဲာ် ကစၢ်သ့ၣ်ညါ. အဃိဒီး ကစၢ်တဲာ်ကတီၤဆိၣ်ဂ့ၤဆိၣ်ဝါမၤစၢၤမၤလၢပှဲၤဘၣ် ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. တနံၤညါအံၤ ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ပတၢ်အိၣ်သကိးလၢကစၢ်အဂၢၤပူၤအံၤဒီး သုတမ့ၢ်တၢ်ဖျါလၢအခိတဂ့ၤ, ကမ့ၢ်လၢသူၣ်လၢသး ဒီးတၢ်မ့ၢ်တၢ်တီနီၢ်နီၢ်အပူၤ, ဒီးကမ့ၢ်တၢ်ဘူၣ်ထီၣ်ဘါထီၣ်ကစၢ်ယွၤလၢအစီဆှံဒီးဘၣ်ကစၢ်အသးအဂီၢ်မၤစၢၤန့ၣ်တက့ၢ်. ပျဲနသးမုၢ်စီဆှံမၤတၢ်လၢပှၤကိးဒံနီၢ်ဂၤဒဲးအပူၤ, အိၣ်ပိာ်မၤစၢၤလဲၤတၢ်ဒီးပှၤ ပၢဒီးပၢၤက့ၤပတၢ်အိၣ်မူ ထဲလၢခရံာ်အမံၤအဃိ ဃ့ဒီးပစံးဘျုးကစၢ်, ပကွဲမုာ်ကစၢ်, ဒီးပလုၢ်ထီၣ်အးလီၤနီၢ်ခိနီၢ်သးတၢ်အိၣ်မူတၢ်ဆၢကတီၢ်ခဲလၢာ်ဆူပကစၢ်အအိၣ်, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ပကစံးထီၣ်ပတြၢၤသုကစၢ်ယွၤ လၢထါသးဝံၣ်တယုၢ်. တနံၤအံၤန့ၣ် ပထါသးဝံၣ်နီၣ်ဂံၢ်တုၤဝဲဒၣ်လၢထါအသီ 502 န့ၣ်လီၤ. ထါအသီနီၣ်ဂံၢ် 502, ယ့ၣ်ၡူးလဲၤဖျီပှၤ, ယ့ၣ်ၡူးလဲၤဖျီပှၤ, 502, 502, အဝဲဒၣ်ခဲလၢာ်န့ၣ်လွံၢ်ဆၢလီၤ. ပမ့ၢ်ထံၣ်အဃိန့ၣ် ပကသးဝံၣ်သကိးကိးဆၢဒဲးန့ၣ်တက့ၢ်. ကစၢ်ယ့ၣ်ၡူးဧၢ, ဖဲလၢနအိၣ် လၢပှၤကညီအဖီအသိး, နလဲၤတဘျီဆူကၤနၢ်ပူၤ, ဒ်သိးကဆိၣ်ဂ့ၤက့ၤအမုၢ် ခဲအံၤနက့ၤ အိၣ်န့ၣ်လၢထါ, ဘၣ်ဆၣ်နသးတလီၤဆီဘၣ်, သတးပဖျီပှၤခဲအံၤန့ၣ် ဟဲလီၤဆိၣ်ဂ့ၤ အမုၢ်တက့ၢ်. ပဃ့ကညး တၢ်လၢအဂီၢ် ဆိၣ်ဂ့ၤဘၣ်အီၤ တမိၣ်ယူၢ်ဃီ, ဒ်သိးကအိၣ်ဃုာ်ဖိမုၣ်မး မၤစၢၤလၢအီၤ တဆိအသး. အန့ၣ်အန့ၣ် ဒ်သိးအဝဲ ကပိာ်သကိးကစၢ်အကျဲ ဟ့ၣ်လီၤဘၣ်အီၤသုဖးသးဖး, ဒီးတုၤအသံ ကိးအီၤဆူတၢ်. တၢ်ဘျုးဒိၣ်မးလီၤ. စံးဘျုးဘၣ်ပုၢ်ဒ့မုၣ် လၢမ့ၢ်ဝဲဒၣ်ပကျဲးစၢးကရၢခိၣ် ပုၢ်ဒ့မုၣ်ထူထူဖီ လၢဆှၢပှၤလၢတၢ်ဒ့ ဒီးပစံးဘျုးဘၣ် ယွၤအပှၤမုၣ်ကိးဂၤဒဲး လၢ မၤသကိးတၢ်လၢတၢ်စံးထီၣ်ပတြၢၤကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ပမ့ၢ်ကွၢ် ပထါသးဝံၣ်အိၣ်တ့ၢ်ဒၣ်စှၤယုၢ်လီၤ. ကစၢ်အဘျုးအဖှိၣ်အဃိန့ၣ်ဒီး တနံၤညါအံၤ ပထါနီၣ်ဂံၢ်တုၤဝဲဒၣ်လၢ 502 လံန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤန့ၣ် ယအဲၣ်ဒိးဖး ဒီးဒုးနၢ်ဟူ ဒီပုၢ်ဝဲၢ်မိၢ်ပၢ်ယွၤအဖိမုၣ်ကိးဂၤဒဲး လၢကစၢ်အကလုၢ်ကထါတၢ်မ့ၢ်တၢ်တီခံတီၤ ဒ်မုၢ်တဂီၤအံၤ တၢ်ကစီၣ်ကဟဲဝဲအသိးန့ၣ်လီၤ. တၢတတီၤန့ၣ် ဖျါဝဲဒၣ်ဖဲလံာ်ယိၤဟၣ် အဆၢဒိၣ် 3 အဆၢဖိ 16, ယိၤဟၣ်အဆၢဒိၣ် 3 အဆၢဖိ 16, ယနာ်လၢပဝဲကိးဒံနီၢ်ဂၤဒဲး ပမၤအီၤန့ၣ်လီၤ. ပကဖးပိာ်ထွဲလၢပသးပူၤ, ယိၤဟၣ်အဆၢဒိၣ် 3 အဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ခံတီၤတတီၤန့ၣ် ဖဲလံာ်လူၤကၣ် အဆၢဒိၣ် 2 အဆၢဖိ 11, လံာ်လူၤကၣ် အဆၢဒိၣ် 2 အဆၢဖိ 11, အဂ့ၢ်ဒ်အံၤ, အအံၤတနံၤအံၤ, ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်ဝဲလၢသုဂီၢ် လၢစီၤတၤဝံးအဝ့ၢ်ပူၤလံ. အဝဲဒၣ်မ့ၢ်ခရံာ်ကစၢ်န့ၣ်လီၤ. တနံၤညါအံၤပှၤလၢက့ၤခီဟ့ၣ်နီၤ ဒီးဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် လၢယွၤအကလုၢ်ကထါန့ၣ် မ့ၢ်ဝဲဒၣ်ပပုၢ်သရၣ်ယူဒံစ့န့ၣ်လီၤ. အဖံးလီၤက့ၤတၢ်ဆၢကတီၢ် လၢပပှဲၤလၢပသရၣ်အစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဆိကတၢၢ်, မ်ယွၤလၢအမူဝဲတဂၤ, လၢလၢပှဲၤဒီးတၢ်အဲၣ်တၢ်ကွံ, လၢပှဲၤဒီးတၢ်သူၣ်ကညီၤသးကညီၤ, လၢပှဲၤဒီးတၢ်ဆိၣ်ဂ့ၤဆိၣ်ဝါ, မ်မံၤဘၣ်တၢ်စံးထီၣ်ပတြၢၤ တုၤလၢတၢ်လၢတၢ်ပှဲၤန့ၣ်တက့ၢ်. ဆၢဂ့ၤဆၢဝါ သကိးပသး လၢတလါညါအံၤ ဒ်အမ့ၢ်ခရံာ်အိၣ်ဖျဲၣ်အလါအသိး, မ်ခရံာ်အိၣ်ဖျဲၣ်အလါ အတၢ်ဆိၣ်ဂ့ၤဆိၣ်ဝါ, တၢ်သူၣ်ခုသးခု, တၢ်ဃူတၢ်ဖိး, တၢ်သူၣ်မံသးမုာ်, တၢ်အီၣ်ကုၢ်အီပှဲၤ ကလီၤဘၣ်လၢ်လၢယွၤအပှၤဂီၢ်မုၢ်ပှၤစီဆှံကိးဒံကိးနီၢ်ဂၤဒဲးအလိၤ, မ့ၢ်တၢ်ဆၢဂ့ၤဆၢဝါလၢဆိန့ၣ်လီၤ. ဂီၤလၢဂ့ၤကိးဂၤဒဲး, လၢဂ့ၤ ဒီးဆၢဂ့ၤဆၢဝါဘၣ် ယွၤအပှၤဂီၢ်မုၢ်လၢအိၣ်လၢ ကလံၤကျါကိးဒံကိးနီၢ်ဂၤဒဲး, အိၣ်သကိးလၢတၢ်လီၢ်အါပူၤအါတီၤလီၤ. အဃိသတးဒီး ဆၢဂ့ၤဆၢဝါလိာ်သကိးပသး လၢဂီၤလၢဂ့ၤ, နံၤလၢဂ့ၤ, ဟါလၢဂ့ၤ, ဒီးနၤလၢဂ့ၤကိးဂၤဒဲးန့ၣ်လီၤ. ဒီးတဂီၤညါအံၤန့ၣ် ပစံးဘျုးကစၢ်ယွၤလၢသးဒီဖျၢၣ်လီၤ. လၢအဆိၣ်ဂ့ၤပှၤ ဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အဃိသတးဒီးပစံးဘျုးဘၣ်ပၢ်ယွၤဒိၣ်နီၢ်မးလီၤ. ဒီးယမ့ၢ်တမ့ၢ်တၢ်နီတမံၤဘၣ်သနာ်က့န့ၣ်, ကစၢ်ယွၤ အဲၣ်ယၤ, ဒီးဟ့ၣ်ခွဲးဟ့ၣ်ယာ်, ဟ့ၣ်ခွဲးဟ့ၣ်ယာ်ယၤတဘျီဘၣ်တဘျီ, လၢပခိၣ်ပနၢ် ဒီပုၢ်ဒီဝဲၢ်သ့ၣ်တဖၣ်အသိးအကျါ, အဃိသတးဒီးစံးဘျုးယွၤလၢသးဒီဖျၢၣ်လီၤ. ဒီးတကးဒံးဘၣ်စံးဘျုးဘၣ်စ့ၢ်ကီးဒံးကိးသရၣ် လၢဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ် လၢတဂီၤမဲာ်ညါအံၤ, ဒ်သိးဒီးယကစံးကတိၤဘၣ်ယွၤကလုၢ်ကထါ ဒုးသ့ၣ်နီၣ်ထီၣ်လိာ်သကိးဘၣ်ပသး, အဃိသတးဒီးစံးဘျုးဘၣ်ကိးသရၣ်ဒိၣ်နီၢ်မး. တဂီၤညါအံၤန့ၣ် ယဃုထၢထီၣ်ဝဲဒၣ်လံာ်စီဆှံခံတီၤ ဒ်မုၢ်ကပကိးသရၣ်ဖးဖျါထီၣ်ဝဲအသိးလီၤ. ယိၤဟၣ်ခိၣ် 3 အဆၢဖိ 16, ဒီးလူၤကၣ်ခိၣ် 2 အဆၢဖိ 11 လီၤ. ပမ့ၢ်ကွၢ်က့ၤလံာ်စီဆှံခံတီၤအံၤ အိၣ်အါတီၤလီၤ. ဘၣ်ဆၣ်က့န့ၣ် လၢမုၢ်ဂီၤတဂီၤညါအံၤန့ၣ် ပကဒုးသ့ၣ်နီၣ်လိာ်သကိးသးလံာ်စီဆှံခံတီၤအံၤအဖီခိၣ်န့ၣ် ကစၢ်ယွၤအတၢ်အဲၣ်လီၤ. လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ် ပဝဲပှၤဟီၣ်ခိၣ်ဖိသ့ၣ်တဖၣ် တဘျီအခါန့ၣ် ပဘၣ်အၢဘၣ်သီ ပအိၣ်လၢတၢ်ခံးတၢ်နၤအပူၤလီၤ. ဒီးယွၤပၢ်ကစၢ်လၢအိၣ်လၢလီၢ်ထီၣ်ထီ ကွၢ်လီၤပဝဲသ့ၣ်တဖၣ် ဒီးပကတဲလၢဖုၣ်လီၤ. သူၣ်ကညီၤသးကညီၤပှၤအဃိသတးဒီး ဖိခွါအိၣ်ထဲတဂၤလီၤ. ဟ့ၣ်လီၤပှၤ, ဒီးလၢပမ့ၢ်ကွၢ်လၢ ပမ့ၢ်ကွၢ်လၢ မးသဲ ပမ့ၢ်ကွၢ်လၢမးသဲအပူၤန့ၣ် ပကထံၣ်ဘၣ် ကစၢ်ယွၤ အဝဲန့ၣ်ဟ့ၣ်လီၤပှၤလၢဖိခွါ, ဒီးတမ့ၢ်လၢ တဲစ့ၢ်ကီးဝဲလၢ ကဟဲစံၣ်ညီၣ်သုဘၣ်, ကဟဲအုၣ်က့ၤခီၣ်က့ၤပှၤအဂီၢ်လီၤ. အဃိသတးဒီး ကစၢ်ယွၤအတၢ်အဲၣ်လၢပဖီခိၣ်န့ၣ် လၢဝဲပှဲၤဝဲထူးဝဲတီၤဝဲဒိၣ်နီၢ်မးလီၤ. အဃိသတးဒီး တဂီၤညါအံၤ ပကမၤလိသကိးတၢ်ဂ့ၢ်လၢအမ့ၢ်ဝဲဒၣ် တၢ်အဲၣ်ဒီးတၢ်သူၣ်ကညီၤသးကညီၤလီၤ. တၢ်အဲၣ်ဒီးတၢ်သူၣ်ကညီၤသးကညီၤ ပမ့ၢ် ပနၢ်ဟူဘၣ်တဘျီဘၣ်တဘျီလီၤ. ဟံၣ်ဖိဃီဖိအိၣ်ဝဲတဒူၣ်, အိၣ်ဝဲဒၣ်ဒီးအမိၢ်ပၢ်ဒီးဖိခွါတဂၤ, ဒီးအါဒၣ်တက့ၢ်န့ၣ် ဖိခွါသ့ၣ်တဖၣ်န့ၣ် အနၢ်က့ၣ် မ့ၢ်တက့ၣ်ဒီးလိၤလီၤ, မ့ၢ်တလိၤဒီးက့ၣ်လီၤနီၤ. ဒီးမ့ၢ်လၢဟံၣ်ဖိဃီဖိခဲတဒူၣ်န့ၣ် ဖိခွါတဂၤန့ၣ်နီၤ ပကထံၣ်ဘၣ်လၢ အိၣ်ဒီး သးလၢအချ့, သးလၢလူၤအသးမၤတၢ်, ဒီးလၢအဒိၣ်ထီၣ်သသီဖိ, ဒီးတုၤလၢညါစၢ်ညါဘီၣ်ဆၢကတီၢ်န့ၣ် ဟးထီဟးလီၤ လူၤဒၣ်သးမၤဒၣ်တၢ်လီၤ. ဘၣ်ဆၣ်က့န့ၣ်နီၤ တဘျီန့ၣ် ဖဲလၢခရံာ်အိၣ်ဖျဲၣ်အဆၢကတီၢ်န့ၣ် ဖိခွါတဂၤန့ၣ် အိၣ်ဒီး တၢ်ပီၢ်ယၢ်လီၤက့ၤသးနီၢ်နီၢ်, ဒီးကဟဲက့ၤဝဲန့ၣ် ဟဲက့ၤဝဲတဘူၣ်ဘၣ်, ဆှၢလီၤဝဲတၢ်ကစီၣ်လၢအမိၢ်အပၢ်အအိၣ်, ဒီးတဲဝဲဒၣ် အမိၢ်ပၢ် မုၢ်ပျၢ်ယတၢ်ကမၣ် ဒီးမုၢ်တူၢ်လိာ်က့ၤယၤဒ်ဖိခွါတဂၤအလီၢ်အသိးန့ၣ်နီၤ လၢဟံၣ်မဲာ်ညါန့ၣ် ကမၤဝဲဒၣ်တၢ်ပနီၣ်တခါခါ လၢအလွဲၢ်လၢအဂီၤလီၤ. ဒီးပကတဲလၢဖုၣ်လီၤ. အမိၢ်ပၢ်နၢ်ဟူတၢ်ကစီၣ်ဒ်န့ၣ်ဒီး အမိၢ်ပၢ်သူၣ်ခုသးခုဒိၣ်နီၢ်မးလီၤ. ပကထံၣ်ဘၣ်မိၢ်ပၢ်တၢ်အဲၣ်ဝဲအံၤန့ၣ်နီၤ ဒိၣ်ဝဲယိာ်ဝဲလၢဖိဂီၢ်လံၤဂီၢ်, အဃိသတးဒီး မိၢ်ပၢ်ခံဂၤန့ၣ် ဘျးလီၤဝဲ တၢ်လွဲၢ်သ့ၣ်တဖၣ်အါမးလီၤ လၢအဒၢးမဲာ်ညါလၢသ့ၣ်တခိၣ်အခံ, ဒီးတၢ်ဆၢကတီၢ်ဘၣ်လၢဖိခွါကဟဲက့ၤလီၤ. ဖိခွါဒိၣ်ထီၣ်ကဘီယူၤ ဒီးဟဲက့ၤတဆီဘၣ်တဆီ, ဒီးဟဲက့ၤတုၤလၢအထံအကီၢ်ဒီး ကဘၣ်ဒိးထီၣ်ဒီးသိလ့ၣ် ကဘၣ်ဒိးထီၣ်ဒီးလံာ်ဘဲၣ်အူ, ဒီးအဝဲန့ၣ်နီၤ ဖိခွါန့ၣ်ဟဲက့ၤလၢတၢ်သူၣ်တမုာ်သးတမုာ်တၢ်ပျံၤတၢ်ဖုးအပူၤလီၤ. အဝဲဆိကမိၣ်လၢအမိၢ်ပၢ်ကတူၢ်လိာ်ယၤဧါ, တတူၢ်လိာ်ယၤဧါန့ၣ်, အဝဲန့ၣ်အိၣ်ဒီးတၢ်ဘၣ်ယိၣ်ဘၣ်ဘှီ, ခီဖျိလၢအဝဲန့ၣ်အိၣ်ဒီးတၢ်ကမၣ်အဃိသတးဒီး အဝဲဟဲက့ၤတုၤလၢအဟံၣ်မဲာ်ညါဒီး အဖိခွါန့ၣ် မ့ၢ်ဝဲဒၣ်ဖိခွါတဂၤလၢတၢ်ပီၢ်ယၢ်လီၤက့ၤသးနီၢ်နီၢ်လီၤ. ကကွၢ်လၢအဟံၣ်မဲာ်ညါဒၣ်လဲာ်န့ၣ် ကွၢ်ဝဲတဘူၣ်ဘၣ်. မၢဝဲဒၣ်တံၤသကိးကွၢ်န့ၢ်သး, လၢသးဟံၣ်မဲာ်ညါန့ၣ် တၢ်လီၤဆီမၤသးတမံၤမံၤဧါ. ဒီးတံၤသကိးတဲအီၤ, လၢနဟံၣ်မဲာ်ညါန့ၣ် တၢ်အလွဲၢ်သ့ၣ်တဖၣ်န့ၣ် ဘျးလီၤစဲးသးကလုာ်ကလုာ်လီၤ. အဃိသတးဒီးဖိခွါန့ၣ် ကွၢ်က့ၤဃီ, ကွၢ်ဃီၤတၢ်လၢအဟံၣ်ဒီးသူၣ်ခုသးခုဝဲဒိၣ်နီၢ်မး. ပကထံၣ်ဘၣ်က့ၤတၢ်ဒိ, ဒီးအဝဲမ့ၢ်စ့ၢ်ကီးတၢ်မ့ၢ်တၢ်တီတခါစ့ၢ်ကီး မိၢ်ပၢ်ဒီးဖိတၢ်အဲၣ်တၢ်ပီၢ်ယၢ်လီၤက့ၤသး လၢဝဲပှဲၤဝဲ မ့ၢ်ဝဲတီဝဲအဃိသတးဒီး ဒိးန့ၢ်ဘၣ်က့ၤတၢ်သူၣ်ခုတၢ်သူၣ်မံသးမုာ်လီၤ. ဒီးပမ့ၢ်ကွၢ်စ့ၢ်ကီးဒီးလၢလံာ်လူၤကၣ်အဆၢဒိၣ် 15 ဆၢဖိ 11 တုၤလၢ 24 အပူၤန့ၣ် ပကထံၣ်ဘၣ် ဖိသဒါဂ့ၢ်လီၤ. ဖိသဒါ ပသ့ၣ်ညါဂ့ၢ်ကီဒ်ကိးနီၢ်ဂၤဒဲးလီၤ. အိၣ်ဝဲဒၣ်ဒီးပၢ်ဒီးအဝဲၢ်တဂၤ, ဒီးဘၣ်တဘျီန့ၣ်နီၤ ဃ့ဝဲဒၣ်ပၢ်တၢ်စုလီၢ်ခီၣ်ခိၣ် လၢကနီၤဖးန့ၢ်သးဒီးသးဝဲၢ် တၢ်စုလီၢ်ခီၣ်ခိၣ်သ့ၣ်တဖၣ်လီၤ. ဒီးအပၢ်စ့ၢ်ကီးလၢတၢ်အဲၣ်လီၤ. နီၤဖးန့ၢ်ဝဲဒၣ် အဖိခွါခံဂၤ တၢ်စုလီၢ်ခီၣ်ခိၣ်ဝံၤဒီးသရၣ်နံၤသရၣ်သီဒီး ဖိသဒါန့ၣ် ဝံထီၣ်တၢ်ဘူၣ် ဝံထီၣ်တၢ်စုလီၢ်ခီၣ်ခိၣ် တၢ်ထူးတၢ်တီၤသ့ၣ်တဖၣ်ဒီး ဟးထီၣ်ဆူဟံၣ်ပူၤလီၤ. ဒီးပသ့ၣ်ညါကိးဒံကိးနီၢ်ဂၤဒဲးလီၤ. လၢတၢ်လဲၤတၢ်က့ၤအပူၤန့ၣ် လူၤသးမၤတၢ် ဖဲတၢ်မိၣ်အိၣ်သး ဖဲတၢ်မိၣ်မူသး ဖဲတၢ်မိၣ်လဲၤသးန့ၣ် အဝဲန့ၣ် အကဲလီၤမၤဝဲဒၣ် လီၤတံၢ်လီၤဆဲးလီၤ လၢအကစၢ်တၢ်ဆိကမိၣ်အပူၤန့ၣ်, ဒီးမၤဝဲလီၤတံၢ်လီၤဆဲးအဃိသတးဒီး တၢ်စုလီၢ်ခီၣ်ခိၣ်သ့ၣ်တဖၣ်န့ၣ် လၢာ်ဝဲဆီဝဲခဲလၢာ်လီၤ. တုၤဒၣ်လဲာ် လၢအတၢ်တအိၣ်ဒီးတၢ်နီတမံၤဘၣ်, ဒီးအဝဲန့ၣ်ကဘၣ်လဲၤကွၢ်ဝဲဒၣ်ထီၣ် ဒီးဖဲလၢကွၢ်ထီၣ်အဆၢကတီၢ်န့ၣ် တၢ်မိၣ်အီၣ်ဝဲသးထီၣ်အဆၣ်လီၤ. ဒီးအဝဲန့ၣ်တၢ်ဆိကမိၣ်နုာ်လီၤလံ. ယတၢ်အိၣ်မူ ထဲထဲအံၤညါ လၢသူၣ်ဘီၣ်သးစၢ်ဆၢကတီၢ်န့ၣ် ဒီးအဝဲဆိကမိၣ်လီၤက့ၤသး, ဒီးသ့ၣ်နီၣ်ထီၣ်က့ၤဝဲဒၣ်အပၢ်ဒီးအပှၤမၤတၢ်ဖိသ့ၣ်တဖၣ်, ယပၢ်ဒီးအပှၤမၤတၢ်ဖိသ့ၣ်တဖၣ်န့ၣ် တၢ်ရ့လိာ်မုာ်လိာ် တၢ်အိၣ်သးဒ်လဲၣ်ဒ်လဲၣ်န့ၣ် အဝဲသ့ၣ်ညါဝဲလီၤတံၢ်လီၤဆဲးလီၤ. အပၢ်ပှၤမၤတၢ်ဖိသ့ၣ်တဖၣ်န့ၣ် အီၣ်ဘၣ်အီဘၣ်ဝဲဂ့ၤဂ့ၤဘၣ်ဘၣ်, အိၣ်ဘၣ်ဝဲအ့ၣ်အ့ၣ်ဆ့ဆ့လီၤ. အဃိသတးဒီးဖိသဒါ ပာ်လီၤသးလၢကက့ၤဆူအပၢ်အိၣ်, ဒီးအဝဲန့ၣ်လၢတၢ်ပီးယာ်လီၤက့ၤသးနီၢ်နီၢ်, တၢ်ပီးယာ်လီၤက့ၤသးနီၢ်နီၢ်ဒီး ကတက့ၤပာ်လီၤသးလၢအမ့ၢ်ဖိခွါလၢၤဘၣ်, က့ၤပာ်လီၤသးဒ်ကုၢ်တဂၤအသိးလီၤ. ဘၣ်ဆၣ်က့န့ၣ် တၢ်ဆၢကတီၢ်ဘၣ်လၢက့ၤတုၤလၢအပၢ်အိၣ်ဒီး ပၢ်ထံၣ်အီၤဒီးသူၣ်ခုသးခု ဒ်အဝဲတၢ်ဆိကမိၣ်လၢကက့ၤကဲဒၣ်ကုၢ်လီၤ. ဘၣ်ဆၣ်က့န့ၣ် အပၢ်န့ၣ်အဲၣ်အီၤ, ဒီးအပၢ်ထံၣ်အီၤဒီးပာ်သူၣ်ခုသးခု, ပာ်ဖီၣ်ဟုအီၤ, ပာ်နၢမူအီၤဒီးပာ်ဒုးကူဒုးသိးထီၣ်အီၤ စ့ကူစ့ကၤလၢအသီ, ဒီးအပၢ်န့ၣ်မၤဝဲဒၣ် တၢ်အီၣ်တၢ်အီ, ဒီးသးခုမုၢ်လၢ်သကိးဝဲလၢအဖိခွါ သံတ့ၢ်တဂၤန့ၣ် ဟဲက့ၤမူထီၣ်က့ၤဝဲအဃိသတးန့ၣ်လီၤ. ပမ့ၢ်ကွၢ်က့ၤတၢ်ဒိဝဲစ့ၢ်ကီး ပၢ်တၢ်အဲၣ် တၢ်သူၣ်ကညီၤသးကညီၤ လၢဝဲပှဲၤဝဲလီၤ. အဃိသတးဒီး မုၢ်တဂီၤညါအံၤန့ၣ် ပတၢ်ဂ့ၢ် ဒ်အမ့ၢ်တၢ်အဲၣ်ဒီးတၢ်သူၣ်ကညီၤသးကညီၤအသိးန့ၣ် ပကမၤလိဒီး ပကဟံးန့ၢ်သကိး တၢ်မၤလိလၢလံာ်စီဆှံပူၤလၢပှၤတဂၤဘၣ်တဂၤအအိၣ် ပကထံၣ်ဘၣ်ကဒီး လၢမၤတၢ်အဆၢဒိၣ် 9 အဆၢဖိ မၤတၢ်အဆၢဒိၣ် 9 အဆၢဖိ 36 တုၤလၢ 42 နီၢ်တဘံၤသးအဂ့ၢ်လီၤ. ပသ့ၣ်ညါကိးဒံကိးနီၢ်ဂၤဒဲးလီၤ. နီၢ်တဘံၤသး ဖဲလၢအအိၣ်မူအဆၢကတီၢ် တၢ်တအိၣ်ဒီးတၢ်နီတမံၤဘၣ်, အိၣ်ဒၣ်တၢ်သ့တၢ်လၢ်လၢ ယွၤဟ့ၣ်အီၤ လၢအမ့ၢ်ဝဲဒၣ်ထးတဘိလီၤ. ဒီးအဝဲန့ၣ် တၢ်သ့တၢ်လၢ်လၢအအိၣ်ဒီးအီၤန့ၣ် တခူၣ်လီၤဘၣ်ဘၢအီၤဘၣ်. အဝဲဒၣ်အိၣ်ဒီးတၢ်အဲၣ်တၢ်သူၣ်ကညီၤသးကညီၤလၢခိၣ်ဃၢၤ အဝဲဒ်တၢ်သ့တၢ်လၢ်လၢအအိၣ်ဒီးန့ၣ် မၤဝဲ မူဝဲအဂ့ၤကတၢၢ်. အဃိသတးဒီး ပကထံၣ်ဘၣ်လၢ တဘျီန့ၣ် အဝဲဆါဒီးစူးကွံာ်အသးလီၤ. ဆါဒီးစူးကွံာ်အသးလီၤ. ဒီးဒီပုၢ်ဒီဝဲၢ် ဟံၣ်ဖိဃီဖိ တံၤဖိသကိးဖိလၢခိၣ်ဃၢၤသ့ၣ်တဖၣ်န့ၣ် ဟဲသးအုးဃုာ်ဒီးအီၤလီၤ. ဒီးဖဲလၢတၢ်သးအုးအဆၢကတီၢ်န့ၣ် စီၤပ့းတရူး အဝဲန့ၣ် လဲၤတုၤဝဲဒၣ်ဖဲန့ၣ်, ဒီးစီၤပ့းတရူး လဲၤဝဲနုာ်လၢဟံၣ်ပူၤဒီး မၢဝဲဒၣ် ဒီပုၢ်ဒီဝဲၢ်လၢအအိၣ်သကိးလၢဟံၣ်ပူၤသ့ၣ်တဖၣ် ဟးထီၣ်ဝဲတစိၢ်ဖိ, ဒီးစီၤပ့းတရူး လဲၤလၢ နီၢ်တဘံၤသးအကပၤဒီး ချံးလီၤခီၣ်ဒီးဘါထုကဖၣ်လီၤ. ဒီးပကတဲလၢအဖုၣ်န့ၣ် စီၤပ့းတရူးဘါထုကဖၣ်ဝံၤဒီး နီၢ်တဘံၤသးန့ၣ် ဂဲၤဆၢထၢၣ်သမူထီၣ်က့ၤလီၤ. ဃိသတးဒီး ပကထံၣ်ဘၣ်လၢ နီၢ်တဘံသါ အတၢ်အဲၣ်တၢ်သူၣ်ကညီၤသးကညီၤန့ၣ် လၢဝဲပှဲၤဝဲ အဃိသတးဒီး လၢမးသဲ အဆၢဒိၣ် 5 အဆၢဖိ 7 အပူၤန့ၣ် ပှၤလၢအသးကညီၤတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်သးကညီၤအီၤလီၤ. မ့ၢ်ဝဲတီဝဲလီၤ. နီၢ်တဘံသါအတၢ်အဲၣ်တၢ်သူၣ်ကညီၤသးကညီၤအိၣ်လၢအပူၤအဃိသတးဒီး သံဒၣ်လဲာ်လံ. ဘၣ်ဆၣ်က့န့ၣ် ဒိးန့ၢ်ဘၣ်ကဒီးတၢ်ဆိၣ်ဂ့ၤအသီကဒီးတဘျီ ခီဖျိလၢတၢ်သူၣ်ကညီၤသးကညီၤတၢ်အဲၣ်အဃိန့ၣ်လီၤ. ဒီးပမ့ၢ်ကွၢ်ကဒီးပှၤသီကဒီးတဂၤ လၢအမ့ၢ်ဝဲဒၣ် စီၤယိၤသးလီၤ. ပကထံၣ်ဘၣ်လၢ 1 မိၤၡ့အဆၢဒိၣ် 37, 38 ဒီးဆူညါန့ၣ် ပကထံၣ်ဘၣ်စီၤယိၤသးဒီးဟံၣ်ဖိဃီဖိအဂ့ၢ်လီၤ. စီၤယိၤသး အတၢ်အိၣ်မူနးဒိၣ်မးလီၤ. ဖဲလၢ ဒိၣ်ထီၣ်သီသီဖိအဆၢကတီၢ်န့ၣ် ခီဖျိလၢတၢ်မံမီၢ်အဃိသတးဒီး ဒီပုၢ်ဒီဝဲၢ်သ့ၣ်တဖၣ် ကွၢ်အီၤတလိၤဘၣ်. ဒီးဒီပုၢ်ဝဲၢ်သ့ၣ်တဖၣ်မၤအၢမၤနးအီၤ, ဒီပုၢ်ဒီဝဲၢ်သ့ၣ်တဖၣ် အသးတမုာ်လၢအဖီခိၣ်, ဒီးတုၤဒၣ်လဲာ်လၢ အဒီပုၢ်ဒီဝဲၢ်သ့ၣ်တဖၣ်ဆါလီၤကွံာ်အီၤ, ဒီးအဝဲန့ၣ်လၢတၢ်ဆါလီၤကွံာ်အီၤဝံၤအလီၢ်ခံဒီး ကဘၣ်လဲၤခီဖျိတၢ်ကလုာ်ကလုာ်လီၤ. ဘၣ်ကွၢ်ဆၢၣ်မဲာ်တၢ်ကလုာ်ကလုာ်လီၤ. ဘၣ်ဆၣ်က့န့ၣ် စီၤယိၤသး အတၢ်အဲၣ် တၢ်အဲၣ်တၢ်ကွံမ့ၢ်ယွၤ, ယွၤမ့ၢ်ဝဲတၢ်အဲၣ်တၢ်ကွံ အိၣ်လၢစီၤယိၤသးအပူၤအဃိသတးဒီး လၢခံန့ၣ် ဒီပုၢ်ဒီဝဲၢ်ခိၣ်ဃၢၤသ့ၣ်တဖၣ်န့ၣ် ဘၣ်ကီဘၣ်ခဲ ခီဖျိတၢ်သၣ်ဝံၤလီၤဒိ ဒီးပကထံၣ်ဘၣ်လၢစီၤယိၤသးတဘျီန့ၣ် ဖဲလၢတၢ်သၣ်ဝံၤလီၤဒိအိၣ်ထီၣ်ဝဲဒိၣ်ဒိၣ်မုၢ်မုၢ်အဆၢကတီၢ်ဒီး ဖဲန့ၣ်အဆၢကတီၢ်န့ၣ် စီၤယိၤသးမ့ၢ်လၢတၢ်အဲၣ်ယွၤပျံၤယွၤအဃိသတးဒီး ကဲထီၣ်ဘၣ်ဝဲဒၣ်စီၤပၤခံဂၤတဂၤ ဒီးဖဲလၢကဲထီၣ်ဘၣ်စီၤပၤခံဂၤတဂၤအဆၢကတီၢ်န့ၣ် အဝဲန့ၣ်မ့ၢ်ပှၤတဂၤလၢ အဲၣ်ပှၤလၢခိၣ်ဃၢၤ, အဲၣ်ဟံၣ်ဖိဃီဖိ, အဲၣ်ပှၤခဲလၢာ်, အဒိၣ်ကတၢၢ်အဲၣ်ကစၢ်ယွၤအဃိသတးဒီး ပှၤဟဲဒိးသန့ၤထီၣ်ဘၣ်အသးလၢအဝဲအအိၣ် ဒီးအဝဲဘၣ်တီခိၣ်ရိၣ်မဲလၢတၢ်မၤဂ့ၤမၤစၢၤ ဒီးလၢတၢ်ကလုာ်ကလုာ်အဖီခိၣ်လီၤ. ဒီးလၢအကျါန့ၣ် အဒီပုၢ်ဒီဝဲၢ်သ့ၣ်တဖၣ်စ့ၢ်ကီး ဘၣ်ကီဘၣ်ခဲစ့ၢ်ကီးအဃိသတးဒီး အဒီပုၢ်ဒီဝဲၢ်သ့ၣ်တဖၣ် ကဘၣ်ဟဲဆူစီၤယိၤသးအအိၣ်လီၤ. ဘၣ်ဆၣ်က့န့ၣ် အဒီပုၢ်ဒီဝဲၢ်သ့ၣ်တဖၣ်န့ၣ် တသ့ၣ်ညါလၢစီၤယိၤသးဘၣ်. ဒီးဒီပုၢ်ဒီဝဲၢ်သ့ၣ်တဖၣ်ဟဲတုၤလၢတၢ်လဲအီၤဟံးအီၤအလီၢ်ဒီး ပထံၣ်ဘၣ်လၢစီၤယိၤသးထံၣ်ဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ် ဒီးသ့ၣ်ညါဝဲတဘျီဃီလီၤ. ဒီးမ့မ့ၢ်လၢပမ့ၢ်ကွၢ်က့ၤလၢပဝဲဒ် တညီဘၣ်နီၤ, ပဒီပုၢ်ဒီဝဲၢ်မၤပှၤထဲထဲအံၤညါန့ၣ် တခါခါဒ်ပကဘၣ်က့ၤမၤစၢၤအီၤလီၤ. ဘၣ်ဆၣ်က့န့ၣ် လၢစီၤယိၤသးအပူၤန့ၣ် တၢ်ဒ်န့ၣ်သ့ၣ်တဖၣ်န့ၣ်တအိၣ်ဘၣ်. အဝဲန့ၣ်အိၣ်မူဂ့ၤဂ့ၤဝါဝါ, အိၣ်မူဝဲဒၣ် ဒ် အိၣ်မူဝဲဒၣ်လီၤတံၢ်လီၤဆဲး, ဒီးသ့ၣ်ညါယွၤလီၤတံၢ်လီၤဆဲးအဃိသတးဒီး ပကတဲလၢအဖုၣ်လီၤ. အဝဲန့ၣ် တမၤစၢၤအဒီပုၢ်ဒီဝဲၢ်တၢ်နီတမံၤဘၣ်. လၢတၢ်အဲၣ်တၢ်သူၣ်ကညီၤသးကညီၤ, ဒီးအံးထွဲကွၢ်ထွဲက့ၤဝဲဒၣ်, မၤစၢၤက့ၤဝဲဒၣ်အဒီပုၢ်ဒီဝဲၢ်သ့ၣ်တဖၣ်, ဒီးအဟံၣ်ဖိဃီဖိသ့ၣ်တဖၣ် တကးဒံးဘၣ် ခိၣ်ဃၢၤ ပှၤလၢအအိၣ်လၢကီၢ်ပူၤလၢကီၢ်အဃၢၤခဲလၢာ်လီၤ. ဒီးမ့မ့ၢ်ဒ်သိးပှၤဒ်နီၤ တညီဘၣ်. ပဒီပုၢ်ဒီဝဲၢ် မၤအၢမၤနးပှၤထဲထဲအံၤန့ၣ်နီၤ အဆင်တပြေဘၣ်နီၤ. တဘၣ်တဲလၢကမၤအၢမၤနးပှၤထဲထဲအံၤတဂ့ၤ, ကတိၤဆါလီၤပှၤတဒိၣ်တဆံးလီၤမးန့ၣ် ပမဲာ်လီၤကဲတၢ်လီၤကဲနီၤ. ဘၣ်မုၢ်တုၤလၢဆါလီၤကွံာ်ပှၤအဆံး, ဒီးသးကမၤသံပှၤ, ကူၣ်အၢကူၣ်သီပှၤလၢကလုာ်ကလုာ်ဒီး အဆင်တပြေဘၣ်နီၤ. အဃိသတးဒီးပကထံၣ်ဘၣ်က့ၤစီၤယိၤသးဖိတၢ်အိၣ်မူ မ့ၢ်သးစၢ် လၢအစိဒီးဆၢကတီၢ်မ့ၢ်ဖိတဂၤလၢအသ့ၣ်ညါယွၤလီၤတံၢ်လီၤဆဲးအဃိသတးဒီး လၢခံကတၢၢ်န့ၣ် ပှၤဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢအဃိန့ၣ်အါမးလီၤ. ဃိသတးဒီး ပ လံာ် 1 ကရံၣ်သူး အဆၢဒိၣ် 13, လံာ် 1 ကရံၣ်သူး အဆၢဒိၣ် 13 အဆၢဖိ 4 တုၤလၢ 7 န့ၣ်လီၤ. လံာ် 1 ကရံၣ်သူး အဆၢဒိၣ် 13 အဆၢဖိ 4 တုၤလၢ 7 န့ၣ်နီၤ ပာ်ဖျါန့ၢ်ပှၤ လၢတၢ်အဲၣ်တၢ်ကွံ ဝံသးစူၤတၢ်ဃဲးဃဲး ဒီးမၤဂ့ၤတၢ်, တၢ်အဲၣ်တၢ်ကွံ တသးကါဘၣ်တၢ်ဘၣ်, တပာ်ဘၣ်အသးကဖၢလၢဘၣ်, တပာ်ထီၣ်ထီဘၣ်အသးဘၣ်, တမၤဘၣ်တၢ်တဂ့ၤတဘၣ်န့ၣ်ဘၣ်, တဃူဘၣ်အတၢ်ဒၣ်ဝဲဘၣ်, အသးတဒိၣ်ထီၣ်ဘၣ်, တဆိကမိၣ်ဘၣ်တၢ်အၢတၢ်သီဘၣ်, အသးတခုဘၣ်လၢတၢ်တတီတလိၤအပူၤဘၣ်, မ့မ့ၢ်အသးခုဝဲလၢ အမ့ၢ်အတီအပူၤလီၤ. အဂ့ၤ မ့ၢ်အတီအပူၤလီၤ. ဒီးတၢ်ခဲလၢာ်, နာ်တၢ်ခဲလၢာ်, မုၢ်လၢ်တၢ်ခဲလၢာ်, ဝံသးစူၤတၢ်ခဲလၢာ်လီၤ. အဃိသတးဒီး တၢ်အဲၣ်တၢ်ကွံ န့ၣ်မ့ၢ်တၢ်လၢအကါဒိၣ်လီၤ. တၢ်အဲၣ်တၢ်ကွံ မ့ၢ်တၢ်လၢအမၤနၢၤတၢ်လီၤ. တၢ်အဲၣ်တၢ်ကွံလၢအမ့ၢ်ယွၤ, ယွၤမ့ၢ်တၢ်အဲၣ်တၢ်ကွံ မ့ၢ်အိၣ်လၢပပူၤ ကိးဒံကိးနီၢ်ဂၤဒဲးန့ၣ်နီၤ, ပကမ့ၢ်ပှၤသ့ၣ်တဖၣ်လၢ အမၤနၢၤတၢ် ကိးဂၤဒဲးန့ၣ် ပသမၢအလီၢ်တအိၣ်ဘၣ်. အဃိသတးဒီးလၢမုၢ်ဂီၤဒီကတီၢ်နၣ်ရံၣ်အံၤ ပတၢ်ဒုးသ့ၣ်နီၣ်ထီၣ်လိာ်သကိးပသး မ့ၢ်ဒၣ်တၢ်ဆံးတၢ်စှၤလီၤ. ဒ်သက့န့ၣ်နီၤ ပသ့ၣ်ညါဒီးပနာ် လၢယွၤအကလုၢ်န့ၣ် မ့ၢ်တၢ်လၢတၢ်ပှဲၤအဃိသတးဒီး သးစီဆှံကမၤလၢမၤပှဲၤက့ၤ လၢပဝဲတဂၤဘၣ်တဂၤ သူၣ်ကံၢ်သးလဲအပူၤ ကိးဒံကိးနီၢ်ဂၤဒဲး, ဒီးမ့ၢ်တၢ်ဆၢဂ့ၤဆၢဝါဒီးထုကဖၣ်လၢခံကတၢၢ်န့ၣ်လီၤ. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ပပုၢ်သရၣ်ယူဒံစ့ လၢမုၢ်တဂီၤအံၤ ဟ့ၣ်ခီဟ့ၣ်နီၤဒီးဒုးသ့ၣ်နီၣ်ထီၣ်က့ၤပဝဲကိးဂၤဒဲး ခီဖျိကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ဒီး တကတီၢ်နၣ်ရံၣ်ခဲအံၤဒီး လၢတၢ်ဆီၣ်ထွဲက့ၤ ယွၤအကလုၢ်ကထါတၢ်ကစီၣ်အဂီၢ်န့ၣ်ဒီး ပသူၣ်ဘီၣ်သးစၢ်သ့ၣ်တဖၣ် ပပာ်ဖှိၣ်ဒီးသးဝံၣ် တၢ်သးဝံၣ်တယုၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ် သူၣ်ဘီၣ်သးစၢ်ကိးဒံးနီၢ်ဂၤဒဲး လၢမုၢ်တဂီၤအံၤ လၢတၢ်မၤလၤကပီၤကစၢ်ယွၤ ကီၢ်ပလၢ တၢ်သးဝံၣ် လၢတၢ်စံးထီၣ်ပတြၢၤ လၢဆၢကတီၢ်နၣ်ရံၣ်ခီအံၤအဃိန့ၣ်လီၤ. ဒီးပစံးဘျုးဘၣ်စ့ၢ်ကီး ပပုၢ်သရၣ်မ့ၢ် လၢတီခိၣ်ရိၣ်မဲန့ၢ်ပှၤလၢတၢ်ဒ့အဃိန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤန့ၣ် ကမ့ၢ်ဝဲဒၣ်တၢ်ထုကဖၣ်အဆၢကတီၢ်လီၤ. ဒီးတၢ်ဆၢကတီၢ်တကတီၢ်အံၤ ဒ်အမ့ၢ်တၢ်ထုကဖၣ်အဆၢကတီၢ်အသိးန့ၣ်ဒီး ပှၤလၢကဘၣ်ထုကဖၣ် မ့ၢ်ဝဲဒၣ် ပညါအတဖိန့ၣ်လီၤ. ဒီး ပအိၣ်ဒီးတၢ်ဂ့ၢ်တနီၤလၢပကဘါထုကဖၣ်သကိး ဒီးပကသ့ၣ်နီၣ်လိာ်သကိးပသး, တၢ်အဆိကတၢၢ်ဒုးမ့ၢ်ဒၣ် ပစံးဘျုးကစၢ်ယွၤ, ပစံးဘျုးကစၢ်ယွၤလၢပပုၢ်ဒ့ခွါသရၣ် Cyrus အဝဲဒၣ်စံးလီၤဘၣ်တၢ်ဆါဟံၣ်ဂ့ၤဂ့ၤဘၣ်ဘၣ်, ဒီးတၢ်ခဲလၢာ်ဘၣ်လီၤဘၣ်စး အဃိဒီးပသးခု ပစံးဘျုးကစၢ်ယွၤ လၢယွၤလၢအမၤတၢ်လီၤလိၢ်လီၤလး, ယွၤလၢအမၤတၢ်လၢပှဲၤထီၣ်ထီ လၢတကတီၢ်နၣ်ရံၣ်ခဲအံၤန့ၣ် ပစံးဘျုးက့ၤကစၢ်ယွၤဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလီၤ, ပစံးဘျုးကစၢ်ယွၤ လၢပဖိခွါ စီၤစိၤစၢၤသီ အဝဲဒၣ်ပဘါထုကဖၣ်လၢအဂီၢ်ယံာ်တ့ၢ်လံ, မၤတနံၤန့ၣ် ကွဲးကါဘၣ်အသး, ဒီးတၢ်ခဲလၢာ်ဘၣ်လီၤဘၣ်စး, ဒီးလၢတၢ်ကွဲးတၢ်ကါအပူၤဒၣ်လဲာ်န့ၣ် ကစၢ်ယွၤမၤတၢ်လီၤလိၢ်လီၤလးအဃိန့ၣ် တၢ်ခဲလၢာ်ခဲဆ့ဘၣ်လီၤဘၣ်စးအဃိဒီး တနံၤညါအံၤပစံးဘျုး စံးဖှိၣ်စံးထီၣ်ပတြၢၤကစၢ်ယွၤ ဒိၣ်နီၢ်မးလၢပသးဒီတဖျၢၣ်ညါန့ၣ်လီၤ. ဒီးလီၤဆီဒၣ်တၢ်ပူၤလီၢ်ပူၤကျဲသ့ၣ်တဖၣ်လၢ အိၣ်ဒံးအဂီၢ်ဒုန့ၣ် သ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. ဒီးပှၤလၢအချုးန့ၢ် နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် ပစံးဘျုးကစၢ်ယွၤ ခီဖျိလၢကစၢ်ယွၤဒုးချုးန့ၢ်ဒံး ပဒီပုၢ်ဒီဝဲၢ်ပတံၤသကိးသ့ၣ်တဖၣ်လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤအဃိန့ၣ်ဒီး ချုးန့ၢ်ဘၣ်ဒံးဝဲ, ဒီးတနံၤညါအံၤန့ၣ် ပဒီပုၢ်ဝဲၢ်တၢ်အဲၣ်သီ နံၣ်အိၣ်ဖျဲၣ်ဆၢက့ၤ, တၢ်အဲၣ်စီ နံၣ်အိၣ်ဖျဲၣ်ဆၢက့ၤလီၤ. အဃိဒီး ပစံးဘျုးကစၢ်ယွၤ ဒီးကစၢ်ကချုးန့ၢ်ဒံး ကစၢ်ကဒုးချုးန့ၢ်ဒံးအီၤ နံၣ်အိၣ်ဖျဲၣ်ဆၢက့ၤအဝီတဖၣ်အဝီ, အမ့ၢ်တၢ်အဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ, တၢ်လၢပကသ့ၣ်နီၣ်ဘါထုကဖၣ်အသီတဘီဒုန့ၣ်မ့ၢ်ဒၣ် ပညါလၢအမ့ၢ်ဝဲဒၣ် မးမုၢ်သီအမိၢ်, မးမုၢ်သီအမိၢ်န့ၣ် အဝဲဒၣ် ပမ့ၢ်ကွၢ်လၢပှၤကညီအမဲာ်ဒု တၢ်ဆူးတၢ်ဆါအလၢဒုန့ၣ်ဒိၣ်မနုၤညါလီၤ. ဘၣ်ဆၣ် တနံၤညါအံၤ ယွၤလၢပဘါအီၤတဂၤအံၤန့ၣ်မ့ၢ်ယွၤလၢ အဆီတလဲတၢ်သ့ခဲလၢာ်လီၤ. ထဲတမံၤလီၤ. ပဘၣ်နာ်တၢ်. အဃိသတးန့ၣ် သ့ၣ်နီၣ်ဘါထုကဖၣ်လီၤဆီဒၣ်တၢ် လၢပဒီပုၢ်ဝဲၢ်မုၣ် မးမုၢ်သီအမိၢ် နီၢ်ကစၢ်လၢဝ့ၢ်တကူၣ် လၢတၢ်ကူစါယါဘျါအသးအဖီခိၣ်န့ၣ် လိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်စ့ၢ်ကီး လၢပဖိမုၣ်ဖိထါထါ ဒီးပဝဲၢ်သရၣ်န့ၣ်ကညီအဝဲသ့ၣ်စ့ၢ်ကီးအိၣ်တဆူၣ်ဘၣ်, သ့ၣ်နီၣ်လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးပဒီပုၢ်ဝဲၢ် Ebenezer, ပဒီပုၢ်ဝဲၢ် Ebenezer န့ၣ် အခဲအံၤန့ၣ်ဘၣ်အိၣ်ဒၣ်လၢ ICU လီၤ. ပဒီပုၢ်ဝဲၢ် Ebenezer လၢပဘါထုကဖၣ်တ့ၢ်လံ အိၣ်ဒၣ်လၢ ICU အပူၤန့ၣ် ပကသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. ဒီးတနံၤညါအံၤ အနၣ်ရံၣ် 10 ပအိၣ်ဒီးပဒီပုၢ်ဒီဝဲၢ် လၢအူယံၤဒီးသ့ၣ်တဖၣ် ဃုာ်ဒီးပတံၤတၢ်လၢအဝဲဒၣ်ကတီခိၣ်ရိၣ်မဲ လၢတၢ်မၤသကိးတၢ်စံးဘျုးစံးဖှိၣ်လၢခရံာ်အိၣ်ဖျဲၣ်အလါအံၤန့ၣ်ဒီး တၢ်ရဲၣ်တၢ်ကျဲၤ တၢ်ခဲလၢာ်ခဲဆ့ကလဲၤအသးလၢအဂ့ၤအဝီ ဘၣ်ဘျိးဘၣ်ဒါဘၣ်လီၤဘၣ်စးအဂီၢ်န့ၣ် ပသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. ဒီးပဒီပုၢ်ဒီဝဲၢ်တနီၤနီၤ အိၣ်ဒီးတၢ်လဲၤတၢ်က့ၤ လၢတနံၤညါအံၤ မးတိစ့ၢ်ကီးအိၣ်ဒီးတၢ်လဲၤတၢ်က့ၤ, ပတံၤသး အိၣ်ဒီးတၢ်လဲၤတၢ်က့ၤ လၢတၢ်ကလဲၤကိးက့ၤ ဒီပုၢ်ဒီဝဲၢ် လၢကဘၣ်ကသုးအလီၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ် ပကသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်ကစၢ်သးမုၢ်စီဆှံ တိၢ်တၢ်ဒီးပညါလၢကဘါထုကဖၣ်အသိး, ဒီးဒ်တၢ်ထုကဖၣ်အဂ့ၢ်အကျိၤလၢသ့ၣ်ညါတ့ၢ်ဝဲအသိး, သ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. ဒီးတနွံညါအံၤစ့ၢ်ကီးန့ၣ် ပအိၣ်ဒီးပဒီပုၢ်ဝဲၢ်ခံဂၤ လၢအဝဲသ့ၣ်ကဟံးန့ၢ်တၢ်ဒိးစူၢ်ဒိးဘျၢ အဃိသတးန့ၣ်ဒီး သ့ၣ်နီၣ်ဘါထုကဖၣ်ဆိ လၢပဒီပုၢ်ဝဲၢ်ခံဂၤ လၢကဟံးန့ၢ်တၢ်ဒိးစူၢ်ဒိးဘျၢအဂီၢ်စ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးလီၤ. ယသးပ့ၤနီၣ်ယသး မနၤက ပဒီပုၢ်ဝဲၢ်လၢကစၢ်ယွၤဆှၢလီၤန့ၢ်ပှၤအကျါ ပှၤလၢအဟဲအိၣ်လၢကၠိကရၢၢ်အပူၤန့ၣ် ပပုၢ်ဒ့မုၣ် နီၢ်တလ့ၤဖီ အဝဲဒၣ်အိၣ်ဒီးဟုးသး ပမ့ၢ်ကနၣ် ဂီၤထၢၣ်သၢတၢ်ဘူၣ်တၢ်ဘါ တၢ်ထုကဖၣ်အပူၤန့ၣ်ဒီး ပနၢ်ဟူအီၤတလီၢ်လီၢ်တလီၢ်လီၢ် ဒီးအဝဲဒၣ်မနၤကန့ၣ် လၢဖးဖီမုၢ်အဆၢကတီၢ်န့ၣ်ဒီး အိၣ်ဖျဲၣ်ဆံးစၢ်ထီၣ်ဝဲဂ့ၤဂ့ၤဘၣ်ဘၣ် လီၤလိၢ်လီၤလးလီၤ. ဒီးကစၢ်ယွၤမၤတၢ်ပနၢ်တပၢၢ်ဘၣ်န့ၣ် ဖျါဝဲဒၣ်လီၤတံၢ်လီၤဆဲးလီၤ. အဃိသတးန့ၣ် ပပုၢ်ဒ့မုၣ် အဝဲဒၣ်အိၣ်ဖျဲၣ်ဆံးစၢ်ထီၣ်ပှၤဖိခွါဖိ ဂ့ၤဂ့ၤဘၣ်ဘၣ် အဃိဒီးမုၢ်တဂီၤအံၤ ပသးခု ဒီးမ့ၢ်ဒၣ်တၢ်စံးဘျုးက့ၤကစၢ်ယွၤန့ၣ်လီၤ. ဒီးဖိဒီးမိၢ်စ့ၢ်ကီးအိၣ်ဆူၣ်အိၣ်ချ့ ဒီးလိၣ်ဘၣ်ဒ်တၢ်ထုကဖၣ် လၢဖိဆံးဖိ တၢ်ဒိၣ်ထီၣ်ဆူညါ ဒီးမိၢ်စ့ၢ်ကီး တၢ်ခဲလၢာ်ခဲဆ့ ကဘၣ်လီၢ်ဘၣ်စးအဂီၢ်န့ၣ် ပလိၣ်ဘၣ်တၢ်ထုကဖၣ် ဒီးမ့ၢ်ဒၣ်ပစံးဘျုးစံးဖှိၣ်က့ၤကစၢ်ယွၤ လၢမၤတၢ်လီၤလိၢ်လီၤလးန့ၣ်လီၤ. အခဲအံၤန့ၣ် ပဝဲကိးဒံနီၢ်ဂၤဒဲး ပကရူၢ်ဒီးပကအၢၣ်လီၤသကိး motto ဂီၤထၢၣ်သၢတၢ်ဘါ motto လၢမ့ၢ်ဝဲဒၣ်ခံကွဲးနီၣ်တၢ်ဆၢဒိၣ် 7 ဆၢဖိ 14 မ့ၢ်ဝံၤဒီး ပကသးဝံၣ်သကိးတၢ်ထုကဖၣ်အတၢ်သးဝံၣ်ထဲ နီၣ်ဂံၢ်တၢတဆၢ, နီၣ်ဂံၢ်တၢတဆၢ, ဝံၤဒီးပဟ့ၣ်လီၤက့ၤတၢ်ဆၢကတီၢ် လၢပညါတဘိအစုပူၤ လၢတၢ်ထုကဖၣ်အဂီၢ်န့ၣ်လီၤ. တၢ်ထုကဖၣ်မ့ၢ်ဝံၤန့ၣ် ပကရူၢ်ဆီၣ်ထွဲလၢကစၢ်ခရံာ်တၢ်ထုကဖၣ် သးဝံၣ်မၤကတၢၢ်က့ၤလၢ ဆူနၤပသးခုကျ့ထီၣ်မဲာ် ဒီးပသရၣ်ဒိၣ်ကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. တၢ်ဆိၣ်ဂ့ၤပျၢ်က့ၤတၢ်မ့ၢ်ဝံၤန့ၣ်ဒီး ပဝဲကိးဂၤဒဲး ကဆၢဂ့ၤဆၢဝါလိာ်သကိးပသး လၢ Merry Christmas တၢ်သးဝံၣ်န့ၣ်လီၤ. ခံကွဲးနီၣ်တၢ်ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤလီၤ. ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပဃ့ဘါထုကဖၣ်သကိးလၢသးတဖျၢၣ်ဃီ, ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤဒိၣ်မးလၢတၢ်ခဲလၢာ်အဃိလီၤ. နအဲၣ်ပှၤ, နပာ်လုၢ်ပာ်ပှ့ၤပှၤ, နပာ်မူပှၤလၢဆၢကတီၢ်ခဲအံၤ, ဒီးနဟ့ၣ်ပှၤတၢ်ခွဲးတၢ်ယာ်လၢပကဟဲဃီၤဆူနခီၣ်ထံးမဲာ်ညါလီၤ. တၢ်ဘျုးဒိၣ်မးလီၤ. မုၢ်နံၤသီတနံၤအံၤ လၢအလၢပှဲၤဒီးတၢ်ဆိၣ်ဂ့ၤ, ဒီးနကတဲာ်ကတီၤတၢ်ဆိၣ်ဂ့ၤလၢပဝဲသ့ၣ်ကိးဂၤဒဲးအဂီၢ်စုာ်စုာ်အဃိသတးဒီး တၢ်ဘျုးဒိၣ်မးလီၤ. မ်နမံၤဘၣ်တၢ်စံးထီၣ်ပတြၢၤ မၤလၤကပီၤအီၤထီဘိတဘိယူၢ်ဃီန့ၣ်တက့ၢ်. ပပၢ်ကစၢ်ယွၤဧၢ, ပမ့ၢ်ဖိဂံၢ်စၢ်သ့ၣ်တဖၣ်လီၤ. ပဟဲဃီၤဆူနခီၣ်ထံး ဒ်ပမ့ၢ်တၢ်အသိးလီၤ. ဘၣ်ဆၣ်ဒီးနအဲၣ်ပှၤ, နပာ်လုၢ်ပာ်ပှ့ၤပှၤ, နထံၣ်ပှၤလၢပှၤစီဆှံခီဖျိကစၢ်ခရံာ်အသွံၣ်စီဆှံအဃိသတးဒီးတၢ်ဘျုးဒိၣ်မးလီၤ. ပၢ်စၢၤပှၤ, ပျဲနသးမုၢ်စီဆှံပၢပှဲၤပှၤ, ပကမ့ၢ်စၢဃဲၤပှၤသ့ၣ်တဖၣ်လၢသ့ၣ်ညါလီၤပတၢ်မ့ၢ်တၢ်, ဒီးပကအိၣ်ဒီးသးလၢအသးစဲဒီးနၤ, သးလၢဒိကနၣ်နကလုၢ်ကထါ, ဒီးပကကၢကီၣ်ဒီးနတၢ်ဆိၣ်ဂ့ၤကိးဒံကိးဂၤဒဲးကသ့အဂီၢ်န့ၣ် မၤစၢၤဘၣ်ပှၤန့ၣ်တက့ၢ်. ပဟဲဃီၤဆူနခီၣ်ထံးမဲာ်ညါတမ့ၢ်ထဲပအိၣ်လၢသရိာ်စိမိၤပူၤဘၣ်, လၢလါဖီခိၣ်လၢလီၢ်ဘူးလီၢ်ယံၤခဲလၢာ်ခဲဆ့ ပခိၣ်ပနၢ်သရၣ်သမါပုၢ်ဝဲၢ်သ့ၣ်တဖၣ်တကးဘၣ်, မိၢ်ပၢ်ပုၢ်ဝဲၢ်သရၣ်သမါလၢထံဂၤကီၢ်ဂၤသ့ၣ်တဖၣ်စ့ၢ်ကီး ပာ်ဖှိၣ်ထီၣ်သးဒီးပဝဲသ့ၣ်လၢသးတဖှၣ်ဃီဒီး ပဟဲဃီၤဆူနခီၣ်ထံးမဲာ်ညါလီၤ. ပဝဲသ့ၣ်ပမံပၢၢ်ထီၣ်ဒီး ပအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိ ပသးခုဒီးပစံးဘျုးနၤလီၤ. ပမိၢ်ပၢ်ပုၢ်ဝဲၢ်လၢထံဂၤကီၢ်ဂၤသ့ၣ်တဖၣ် တၢ်ဆၢကတီၢ်တဒ်သိးဘၣ်, တနီၤနီၤဒုးကအိၣ်ဒီးတၢ်ဖံးတၢ်မၤ, ဆၢကတီၢ်တနီၤနီၤဒုး မၤတၢ်ဝံၤလံ ဒီးဟဲက့ၤတုၤလၢဟံၣ်ဃီဒီးကအိၣ်ဒီးတၢ်အိၣ်ဘှံးအိၣ်သါဝံၤဒီးတၢ်သုးဃီၤသးဆူကစၢ်သးဘိအအိၣ်န့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်ပဝဲသ့ၣ်ကိးဒံကိးဂၤဒဲး, ပကမ့ၢ်စၢဃဲၤဖိသ့ၣ်တဖၣ်လၢ သန့ၤသးလၢနၤ, ပာ်ဒိၣ်နၤ, ဒီးသုးဘူးသးလၢနအိၣ်ကိးဆၢကတီၢ်ဒဲး, ဟံးန့ၢ်တၢ်ဂံၢ်တၢ်ဘါလၢနအိၣ်, ဒီးအိၣ်မူပှဲၤဒီးတၢ်ဘၣ်နသးကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်ပဝဲသ့ၣ်ကိးဂၤဒဲးန့ၣ်တက့ၢ်. ဆၢကတီၢ်နၣ်ရံၣ်ခဲအံၤ ပစံးဘျုးနၤလၢ ပနၢ်ဟူဘၣ်နကလုၢ်ကထါ ခီဖျိနဖိခွါ ပသရၣ်ယူဒံစ့အဃိန့ၣ်လီၤ. ပၢ်စီဆှံယွၤဧၢ, မ့ၢ်ဖိခွါတဂၤလၢ အၢၣ်လီၤသးလၢကမၤနတၢ်သးခုကစီၣ်တၢ်ဖံးတၢ်မၤ, ဒီးမ့ၢ်စၢဃဲၤပှၤတဂၤလၢ ဒိၣ်ထီၣ်ဘၣ်လၢမိၢ်ဂ့ၤပၢ်ဝါအစုပူၤလၢ တၢ်အဲၣ်တၢ်ကွံလၢပှဲၤဟံၣ်ဃီ ဒူၣ်ဖိထၢဖိအစုပူၤအဃိသတးဒီး အိၣ်ဒီးတၢ်အဲၣ်တၢ်ကွံ အိၣ်ဒီးတၢ်ဆီၣ်လီၤသးလီၤ. တဂီၤညါအံၤ အဝဲတဒုးသ့ၣ်နီၣ်ထီၣ်က့ၤပှၤ ဘၣ်ဃးဒီးကစၢ်အတၢ်အဲၣ်ပှၤ, ဒီးတၢ်အဲၣ်တၢ်ကွံအလုၢ်အပှ့ၤအဃိသတးဒီးတၢ်ဘျုးဒိၣ်မးလီၤ. လၢနဘီနမုၢ်အဂီၢ် ခါဆူညါသူအီၤဒိၣ်ဒိၣ်မုၢ်မုၢ်, ဒီးဒ်ကပာ်လီၤသးလၢကမၤလၤကပီၤနၤအသိး, ဒီးအၢၣ်လီၤဝဲလၢကမၤလၤကပီၤနၤအသိး, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်ကူၣ်ဘၣ်ဖးသ့လၢအဟဲလၢနၤ, ဒီးဆိၣ်ဂ့ၤအီၤလၢအတၢ်အိၣ်မူခါဆူညါလၢလၢပှဲၤပှဲၤ ဃုာ်ဒီးမိၢ်ပၢ်ပုၢ်ဝဲၢ်သ့ၣ်တဖၣ် ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢပအိၣ်ဒီးပဖိမုၣ်ဖိခွါသ့ၣ်တဖၣ် တဂီၤညါအံၤ, ဒီးပသရၣ်ဟ့ၣ်သါလၢပှဲၤလီၤဆ့ၣ်နီၤ, ဒ်အမ့ၢ်သးစၢ်တၢ်အိၣ်ဖှိၣ်သရၣ်အသိး, အဝဲစ့ၢ်ကီး တုၤဆူနဲၣ်ကျဲဖိလံၤသ့ၣ်တဖၣ် ပှဲၤဒီးတၢ်အဲၣ်တၢ်ကွံ ပှဲၤဒီးတၢ်ကူၣ်ဘၣ်ကူၣ်သ့ လၢနီၢ်ခိနီၢ်သးအဃိသတးဒီးတၢ်ဘျုးဒိၣ်မးလီၤ. ပၢ်စီဆှံယွၤဧၢ, တဂီၤညါအံၤအဝဲပှဲၤလီၤဆ့ၣ်နီၤ ဟ့ၣ်ဆၢကတီၢ်လၢနဂီၢ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤ ဃုာ်ဒီးအဟံၣ်ဖိဃီဖိကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ဖိမုၣ်ဖိခွါသ့ၣ်တဖၣ်လၢဟ့ၣ်ဆၢက့ၤတၢ်လၢ်လၢသူၣ်ဝံၣ်သးဆၢတၢ် ဒီးစံးထီၣ်ပတြၢၤမၤလၤကပီၤနၤအဃိလီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး, ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢပာ်ဒိၣ်နၤ လဲၤတၢ်ကိးဆၢကတီၢ်ဒဲးဒီးနၤ ဒီးမၤလၤကပီၤနၤ, ဒီးကဲထီၣ်လိၣ်ထီၣ်တၢ်လၢအတၢ်အိၣ်မူပူၤ, ကဲထီၣ်တၢ်ဂံၢ်တၢ်ဘါလၢမိၢ်ပၢ်, ဒီးတၢ်အိၣ်ဖှိၣ်အဂီၢ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ် သူၣ်ဘီၣ်သးစၢ်သ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, တၢ်ဆၢကတီၢ်တမုာ်ဘၣ်, တၢ်ပထံပကီၢ်တမုာ်ဘၣ်, တၢ်ကဲထီၣ်အသးန့ၣ် ပှၤတရံးပှၤလၢလီၤဘူးလီၤယံၤသ့ၣ်တဖၣ် ကိးဆၢကတီၢ်ဒဲးန့ၣ်လီၤ. ပသ့ၣ်နီၣ်ထီၣ်ဘၣ်ပုၢ်ဝဲၢ် ထံဖိကီၢ်ဖိသ့ၣ်တဖၣ်ကိးဒံကိးဂၤဒဲးလီၤ. ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ဃ့ၢ်မှံဟးဖျိး တၢ်လီၤမုၢ်လီၤမၢ်, တၢ်သူၣ်ဖှီၣ်သးဖှီၣ်, တၢ်သူၣ်ကိၢ်သးဂီၤ, ဒီးတၢ်မုာ်တၢ်မး တၢ်မဲာ်ထံမဲာ်နိသ့ၣ်တဖၣ်စ့ၢ်ကီးန့ၣ်လီၤ. လၢသးပှၢ်သ့ၣ်တဖၣ်အဂီၢ်, မိၢ်လၢအိၣ်ဒီးဃုသးသ့ၣ်တဖၣ်အဂီၢ်, ဖိသၣ်ဘံယီခဲသ့ၣ်တဖၣ်အဂီၢ် ကီဒိၣ်မးအဆၢကတီၢ်န့ၣ်လီၤ. တနီၤနီၤဒုးဟဲတုၤလၢပအိၣ်အဃိသတးဒီးပစံးဘျုးနၤလီၤ. ဘၣ်ဆၣ်သနာ်က့ဒီးအိၣ်ဒံးဝဲလၢ ဒူသဝီသ့ၣ်တဖၣ်လၢက့ပူၤပှၢ်ပူၤသ့ၣ်တဖၣ်အါမးလီၤ. တနီၤနီၤဒုးသူၣ်လီၤသူၣ်ကျဲလၢကစၢၢ်ခိၣ်, တနီၤနီၤလဲၤတုၤလၢထံကစၢၢ်ကီၢ်ဆၢအဃိသတးဒီးပၢ်ဧၢ, ပဃ့တၢ်လၢအဝဲသ့ၣ်အဂီၢ်လီၤ. ပုၢ်ဝဲၢ်ဖိလံၤသ့ၣ်တဖၣ် လၢတၢ်ကီတၢ်ခဲအဆၢကတီၢ်အံၤ ကအီၣ်ဘၣ်ဂ့ၤဂ့ၤ ကအိၣ်ဘၣ်ဂ့ၤဂ့ၤ ကပူၤဖျဲးဒီးတၢ်ဆူးတၢ်ဆါ ကပူၤဖျဲးဒီးတၢ်မၤအၢမၤနးကသ့အဂီၢ်န့ၣ် ပဃ့ကညးနၤလီၤ. ပၢ်စီဆှံယွၤဧၢ, သ့ၣ်နီၣ်ထီၣ်အဝဲသ့ၣ်, လုၢ်အီၣ်လုၢ်အီအဝဲသ့ၣ်, ဒီးမၤဘံၣ်မၤဘၢအဝဲသ့ၣ်, ဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပဃ့ကညးနၤလီၤ. အီၣ်ဟူထီၣ်ဘၣ်ကျဲလၢအဝဲသ့ၣ်အဂီၢ် ဒ်သိးကအိၣ်ကမၤန့ၢ်တၢ်ပူၤဖျဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, နကလုၢ်ကထါတဲပှၤတီတီလိၤလိၤလီၤ. ပမ့ၢ်ကွၢ်ဆၢၣ်မဲာ်တၢ်ကီတၢ်ခဲထဲလဲၣ်ထဲလဲၣ်ဘၣ်ဆၣ်သနာ်က့ နအီၣ်ဟူထီၣ်တၢ်ပူၤဖျဲးအကျဲလၢပဂီၢ်န့ၣ် ပနာ်ဒီးပသ့ၣ်ညါလီၤ. အဃိသတးဒီးပအးလီၤတၢ်ခဲလၢာ်လၢနစုပူၤလီၤ. ပနာ်လၢနကကျဲၤတၢ်အဂ့ၤကတၢၢ်လီၤ. တၢ်ဘျုးဒိၣ်မးလီၤ. ပဝဲသ့ၣ်ဒုးပအိၣ်ဘၣ်ဖဲအံၤ လၢဝ့ၢ်ပူၤတဖျၢၣ်အံၤ ပအိၣ်ဘၣ်မုာ်မုာ်ခုၣ်ခုၣ်ဂ့ၤဂ့ၤဘၣ်ဘၣ်, ပအီၣ်ဘၣ်အီဘၣ်, ပမံဘၣ်မုာ်မုာ်ခုၣ်ခုၣ် ပူၤဖျဲးဒီးတၢ်ကီတၢ်ခဲ တၢ်ကိၢ်တၢ်ဂီၤလီၤ. ဘၣ်ဆၣ်ဒီးခီဖျိလၢပနၢ်ဟူဘၣ်တၢ်သ့ၣ်တဖၣ်အဃိသတးဒီး အါစုအါဘျီဒီးပအိၣ်ဒီးတၢ်ဘၣ်ယိၣ်ဘၣ်ဘှီ တၢ်သူၣ်ကိၢ်သးဂီၤန့ၣ်လီၤ. ဝံသးစူၤဟ့ၣ်ပှၤတၢ်သူၣ်ဂၢၢ်သးကျၢၤ, ဟ့ၣ်ပှၤတၢ်နာ်အဒိၣ်အယိာ်, ပမ့ၢ်နၢ်ဟူတၢ်မနုၤမနုၤဘၣ်ဆၣ်သနာ်က့ဒီး ပကသ့ၣ်ညါလၢနဒိးန့ၢ်တၢ်ကီတၢ်ခဲသ့ၣ်တဖၣ်, တၢ်ကိၢ်တၢ်ဂီၤ တၢ်ဝံယိာ်ဃၢသ့ၣ်တဖၣ်ခဲလၢာ်ခဲဆ့ဒီး ပကအိၣ်ဂၢၢ်ကျၢၤလၢနတၢ်အဲၣ်အဂၢၢ်ပူၤ, ပကအိၣ်ဒီးတၢ်နာ်အဂၢၢ်အကျၢၤ, ပကသ့မ့ၢ်ပှၤသ့ၣ်တဖၣ်လၢ အိၣ်မူဂံၢ်ထီၣ်တၢ်ဆိၣ်ဂ့ၤလၢပဒိးန့ၢ်သ့ၣ်တဖၣ်, ဒီးစံးဘျုးနၤကိးဆၢကတီၢ်ဒဲးကသ့အဂီၢ်န့ၣ် ဝံသးစူၤဟ့ၣ်စံးထီၣ်ပဂံၢ်ပဘါကိးဂၤဒဲးစ့ၢ်ကီးန့ၣ်တက့ၢ်. ပမၤမနုၤမးတသ့ဘၣ်, ပှၤကညီမၤတသ့ဘၣ်, ဘၣ်ဆၣ်သနာ်က့ဒီး တၢ်သ့တၢ်လၢာ်ကစၢ်န့ၣ် မ့ၢ်ဒၣ်ကစၢ်သးဘိလီၤ. အဃိသတးဒီး ပအးလီၤထံကီၢ်တဘ့ၣ်အံၤလၢနစုပူၤလီၤ. တၢ်ဟူးတၢ်ဂဲၤသ့ၣ်တဖၣ်, တၢ်ကီတၢ်ခဲသ့ၣ်တဖၣ်ခဲလၢာ်ခဲဆ့န့ၣ် လၢနမဲာ်ညါတမ့ၢ်တၢ်နီတမံၤဘၣ်. ပၢ်စီဆှံယွၤဧၢ, ဝံသးစူၤ သုးကျဲၤဘၣ်တၢ်အဂ့ၤကတၢၢ်လၢထံကီၢ်တဘ့ၣ်အံၤအဂီၢ်, တၢ်မုာ်တၢ်ခုၣ်ကမၤအသးဒ်လဲၣ် ပတဲတသ့ဘၣ်, ပသံကွၢ်လၢတသ့ဘၣ်, ဘၣ်ဆၣ်သနာ်က့ဒီး ပနာ်လၢနကကျဲၤတၢ်ဆၢကတီၢ်လၢနဆၢကတီၢ်ဒၣ်ဝဲ, နအိၣ်ဒီးတၢ်သုးတၢ်ကျဲၤလၢထံကီၢ်တဘ့ၣ်အံၤ ပဝဲသ့ၣ်နဖိနလံၤသ့ၣ်တဖၣ်အဂီၢ်န့ၣ် ပနာ်ဒီးပသ့ၣ်ညါလီၤ. အဃိသတးဒီးပအိၣ်ဒီးတၢ်နာ်အဂၢၢ်ကျၢၤလၢနပူၤလီၤ. ဝံသးစူၤဟ့ၣ်ပှၤတၢ်သူၣ်မံသးမုာ်တၢ်သူၣ်ဂၢၢ်သးကျၢၤလၢနပူၤ, ဟ့ၣ်ဆူၣ်ထီၣ်ပတၢ်နာ်အဂံၢ်အဘါ, ဟ့ၣ်ဆူၣ်ထီၣ်ပသးအဂံၢ်အဘါ, ဒီးမၤဂၢၢ်မၤကျၢၤပှၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပစံးဘျုးနၤလၢ ပှၤအါဂၤဆၢရ့ဒီးနၤ, ပှၤအါဂၤဆၢဟဲဘါယွၤ ဘၣ်ဆၣ်သနာ်က့ဒီး တဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ်. ခီဖျိလၢတၢ်ဆၢကတီၢ်တဂ့ၤအဃိ, ခီဖျိလၢတၢ်ဆူးတၢ်ဆါအဃိ, ခီဖျိလၢတၢ်ကီတၢ်ခဲကလုာ်ကလုာ်အဃိလီၤ. ဘၣ်ဆၣ်သနာ်က့ဒီးပဝဲသ့ၣ် ပအိၣ်ဖဲအံၤသ့ၣ်တဖၣ် ပစံးဘျုးနၤဒိၣ်မးလၢနအဲၣ်ပှၤ ဒီးနဟ့ၣ်ပှၤတၢ်အခွဲးအယာ်လီၤဆီန့ၣ်လီၤ. လီၤဆီဒၣ်တၢ် ပဝ့ၢ်တဖျၢၣ်အံၤအိၣ်ဒီးတၢ်အိၣ်ဖှိၣ်အါမး, ဒီးပဝဲသ့ၣ်န့ၣ် ပအိၣ်လၢစီၤတံၤသီတၢ်အိၣ်ဖှိၣ် နတၢ်အိၣ်ဖှိၣ်လီၤ. ပၢ်စီဆှံယွၤဧၢ, နပာ်ပှၤလၢခရံာ်တၢ်အိၣ်ဖှိၣ်တဖုအံၤ, ဒီးပနၢ်ဟူဘၣ် ပအီၣ်ဘၣ်သးအဂံၢ်အဘါ ကိးမုၢ်ဂီၤဒဲး ကိးဆၢကတီၢ်ဒဲးအဃိသတးဒီး တၢ်ဘျုးဒိၣ်မးလီၤ. တဘျီတခီၣ် ပနၢ်ဟူဘၣ် ပသ့ၣ်ညါဘၣ် နကလုၢ်ကထါ ပအီၣ်ဘၣ်သးအဂံၢ်အဘါသ့ၣ်တဖၣ် ဘၣ်ဆၣ်သနာ်က့ဒီး ပအဲၣ်ဒိးမ့ၢ်ပှၤတဂၤလၢ ပှၤသ့ၣ်တဖၣ်လၢဃၣ်ကဒါသး ဒီးသူၣ်ပ့ၤနီၣ်သးပ့ၤနီၣ် တၢ်ဘျုးတၢ်ဖှိၣ်လၢပဒိးန့ၢ်သ့ၣ်တဖၣ် သးပ့ၤနီၣ်ဂံၢ်ထီၣ်တၢ်ဆိၣ်ဂ့ၤလၢပဒိးန့ၢ်သ့ၣ်တဖၣ်ဒီး ပကွၢ်တၢ်လၢပထံၣ်လၢပမဲာ် ပအိၣ်ဒီးတၢ်ကအုကစွါ ပအိၣ်ဒီးတၢ်သူၣ်ကိၢ်သးဂီၤသ့ၣ်တဖၣ်သ့ဝဲဒၣ်န့ၣ်လီၤ. ဝံသးစူၤ ကွၢ်ကပာ်ကွံာ်ပဂံၢ်စၢ်ဘါစၢ်သ့ၣ်တဖၣ်, ထုးက့ၤဝၣ်က့ၤပှၤလၢနခီၣ်ထံး, ဒီးပကဟဲက့ၤလၢနခီၣ်ထံးမဲာ်ညါ တံၢ်နီၢ်, ဒီးတကးဒံးဘၣ် ပကမ့ၢ်ပှၤသ့ၣ်တဖၣ်လၢအိၣ်က့ၤဒီးတၢ်သူၣ်ဂၢၢ်သးကျၢၤလၢနပူၤ လီၤတံၢ်လီၤဆဲးကသ့အဂီၢ်န့ၣ် ပလိၣ်ဘၣ်နဂံၢ်နဘါစ့ၢ်ကီးန့ၣ်လီၤ. လၢခရံာ်တၢ်အိၣ်ဖှိၣ်တဖုအံၤ အိၣ်ဒီးအက့ၢ်အဂီၤ လၢလၢပှဲၤပှဲၤ အိၣ်ဒီးအထူၣ် အိၣ်ဒီးအဒ့အဖီအသၣ်သ့ၣ်တဖၣ် ဒီးအိၣ်ဒီးတၢ်မူထီၣ်ဂဲၤထီၣ်ခီဖျိနဘျုးနဖှိၣ်အဃိသတးဒီး ပစံးဘျုးနၤဒိၣ်မးလီၤ. နပာ်လီၤပှၤကွၢ်သိလၢအဂ့ၤ, နနာ်န့ၢ်အီၤ, နဟ့ၣ်အီၤတၢ်တကူၣ်ဘၣ်ဖးသ့, နဟ့ၣ်အီၤတၢ်ခွဲးတၢ်ယာ်လၢကအံးထွဲကွၢ်ထွဲသိတဖုအံၤစ့ၢ်ကီး အဃိသတးဒီးတၢ်ဘျုးဒိၣ်မးလီၤ. မ့ၢ်ပှၤကွၢ်သိလၢဟ့ၣ်လီၤသးနီၢ်နီၢ်လၢသိသ့ၣ်တဖၣ်အဂီၢ်, ခီၣ်ပဲာ်ပာ်အသးလၢတၢ်ကိးကပၤဒဲး, ဒီးအံးထွဲကွၢ်ထွဲသိသ့ၣ်တဖၣ် လၢတၢ်အိၣ်တၢ်ဆိး တၢ်လဲၤတၢ်က့ၤ တၢ်ဖံးတၢ်မၤခဲလၢာ်ခဲဆ့ အဃိသတးဒီးပစံးဘျုးနၤလီၤ. ပသရၣ်ဒိၣ် အိၣ်ဒီး တၢ်ဖံးတၢ်မၤ တၢ်လဲၤတၢ်က့ၤ တၢ်ကူၣ်ထီၣ်ဖးလီၤသ့ၣ်တဖၣ်လၢအဟဲလၢကစၢ်သးဘိ, ဒီးထီဘိမ့ၢ်ပှၤတဂၤလၢမၤလၤကပီၤကစၢ်သးဘိ မၤမျးကယၤပှဲၤပှဲၤန့ၣ်လီၤ. အဃိသတးဒီးပၢ်ဧၢ, ဒ်ပမ့ၢ်ဟီၣ်ခိၣ်အသိး လိၣ်ဘၣ်တၢ်ဂံၢ်တၢ်ဘါလၢနီၢ်ခိစ့ၢ်ကီး, ဒ်အမ့ၢ်ပှၤတဂၤလၢ နီၢ်သးအဂံၢ်အဘါလၢပှဲၤဘၣ်ဆၣ်သနာ်က့ နီၢ်ခိလိၣ်ဘၣ်တၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. ဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, အိၣ်ဒီးအတၢ်ဆိကမိၣ်, အိၣ်ဒီးအစုတၢ်မၤ, အိၣ်ဒီးအခီၣ်တၢ်ထွဲသ့ၣ်တဖၣ်, တၢ်ခဲလၢာ်ကမ့ၢ်ဒၣ်ဝဲလၢကစၢ်ဘီမုၢ်ဒိၣ်ထီၣ်လဲၤထီၣ်အဂီၢ်, ကစၢ်အလၤကပီၤအဂီၢ်ကသ့န့ၣ် မၤစၢၤဘၣ်န့ၣ်တက့ၢ်. အိၣ်ဒီးပသရၣ်မုၣ် ဒီးဖိမုၣ်ဖိခွါခံဂၤ, ဒီးဘၣ်ဆၢထၢၣ်သဃဲးဒီးသရၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ် ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢနီၢ်ခိနီၢ်သး, ဒီးလၢတၢ်ဒုးဒိၣ်ထီၣ်ဖိမုၣ်ဖိခွါခံဂၤ, ဒီးကအိၣ်ဒီးတၢ်ကူၣ်သ့, ဒီးဖိမုၣ်ဖိခွါခံဂၤစ့ၢ်ကီး ကဒိၣ်ထီၣ်ဃံလၤလၢယွၤဒီးပှၤကညီအမဲာ်ညါ, ကမ့ၢ်တၢ်မၤလၤကပီၤကစၢ်သးဘိလၢအတၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ် ပဃ့ကညးကစၢ်သးဘိန့ၣ်လီၤ. အိၣ်ဒီးမိၢ်သးပှၢ်ပၢ်သးပှၢ်သ့ၣ်တဖၣ် ခံခီယာ်ဘးစ့ၢ်ကီးန့ၣ်လီၤ. အံးထွဲကွၢ်ထွဲပၢဆှၢမၤစၢၤဘၣ် လၢတၢ်ကီတၢ်ခဲအဆၢကတီၢ် မိၢ်သးပှၢ်ပၢ်သးပှၢ်သ့ၣ်တဖၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးလီၤဆီဒၣ်တၢ် ပဖံဖံသရၣ်မုၣ်ဟဲလံနၤ အဝဲမ့ၢ်ပှၤတဂၤလၢဟ့ၣ်လီၤသးလၢနဘီနမုၢ်အဂီၢ် ခီဖျိဆှၢဖိဒံဖိသၣ်သ့ၣ်တဖၣ် ဆှၢပှၤဂီၢ်မုၢ်သ့ၣ်တဖၣ်လၢတၢ်ဒ့လီၤ. န့ၢ်အီၤတၢ်ကူၣ်ဘၣ်ဖးသ့ ဒီးတပာ်ဃာ်ဝဲဒ်န့ၣ်ဘၣ်. သူဝဲလၢနဘီနမုၢ်အဂီၢ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤအီၤ, ဒီးဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. လၢသးပှၢ်ဆၢကတီၢ်န့ၣ် ပဝဲသ့ၣ်သးပှၢ်ကိးဂၤဒဲး ပလိၣ်ဘၣ်တၢ်ဂံၢ်တၢ်ဘါလၢနီၢ်ခိစ့ၢ်ကီးန့ၣ်လီၤ. ပသးပှၢ်ထီၣ်ဒီးယီၢ်ဒ့ဆါ ခီၣ်လ့ၢ်ခိၣ်ဆါ တဘျီတခီၣ်ဒီးမ့ၢ်လၢတၢ်ခုၣ်တၢ်ဂီၤအဃိဒီး ပအိၣ်ဒီးတၢ်ကူ ပအိၣ်ဒီးတၢ်သးအံးသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီး ဆိၣ်ဂ့ၤဘၣ်ပသရၣ်မုၣ် ဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီးဒ်အမ့ၢ်ပှၤတဂၤလၢသးခုလၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီး ဆူညါကမ့ၢ်တၢ်အါထီၣ်ကသ့အဂီၢ်စ့ၢ်ကီးန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤဘၣ် ပသရၣ်ဟ့ၣ်သါ ဒီးပသရၣ်မုၣ်မူၡံအါ ဒီးမိၢ်ပၢ်ခံခီယာ်ဘး ဟံၣ်ဖိဃီဖိသ့ၣ်တဖၣ်ခဲလၢာ်စ့ၢ်ကီးန့ၣ်တက့ၢ်. မ့ၢ်ပှၤသ့ၣ်တဖၣ်လၢအဲၣ်ကစၢ်ဒီးမၤကစၢ်တၢ်ဖံးတၢ်မၤ လၢအသနၢၣ်ဒၣ်ဝဲကိးဂၤဒဲးန့ၣ်လီၤ. ပသရၣ်မုၣ်အနီၢ်ကစၢ်ဒၣ်ဝဲ လါ January ကအိၣ်ဒီး ကဘၣ်ဆံးစၢ်ဝဲဖိခွါဖိန့ၣ်လီၤ. အဃိသတးဒီး ဒ်ပဃ့ဆိတ့ၢ်နၤထီဘိအသိး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးဆိၣ်ဂ့ၤအီၤ ဆၢကတီၢ်မ့ၢ်ဘၣ်မိၢ်ဒီးဖိကထံၣ်လီၤအသးပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမ့ၢ်တၢ်သးခုလၢဟံၣ်ဒူၣ်ဃီထၢအဂီၢ်, ဒီးကမ့ၢ်တၢ်စံးဘျုးနၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဖိမုၣ်ဖိစဲးစဲးဖိ မ့ၢ်ဖိမုၣ်တဂၤလၢ အိၣ်ဒီးခိၣ်နူာ်လၢအဂ့ၤ အိၣ်ဒီးတၢ်ပ့ၢ်တၢ်ဆှါဒိၣ်မးန့ၣ်လီၤ. ဒီးမ့ၢ်စ့ၢ်ကီးမိၢ်အတံၤသကိးတံၢ်နီၢ်လီၤ. အဃိသတးဒီးဆိၣ်ဂ့ၤအီၤလၢလၢပှဲၤပှဲၤလၢအတၢ်အိၣ်မူဆူညါ, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ကအိၣ်ဒီးတၢ်သူၣ်ခုသးခု, ဒီးကမ့ၢ်ဖိမုၣ်တဂၤလၢဒိၣ်ထီၣ်ပှဲၤဒီးတၢ်သ့ၣ်ညါနၤ, ဒီးမၤလၤကပီၤနၤလၢအတၢ်အိၣ်မူပူၤကသ့စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, လၢပတၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢတၢ်လီၢ်အါပူၤအါတီၤမ့ၢ်ဂ့ၤ, ပအိၣ်ဒီးပုၢ်ဝဲၢ်ဖိလံၤသ့ၣ်တဖၣ်လၢ ဒိးန့ၢ်ဘၣ်နံၤအိၣ်ဖျဲၣ်ဆၢက့ၤ လၢတသီညါအံၤစ့ၢ်ကီးန့ၣ်လီၤ. ပစံးဘျုးနၤလၢ အဝဲသ့ၣ်တဖၣ်အိၣ်ဖျဲၣ်ဘၣ်ဒီးကစၢ်ခရံာ်သးဘိတလါဃီအဃိလီၤ. အဃိသတးဒီးကမ့ၢ်ပှၤသ့ၣ်တဖၣ်လၢသ့ၣ်နီၣ်ထီၣ်က့ၤ အမုၢ်နံၤမုၢ်သီလၢဘၣ်ဆိၣ်ဂ့ၤသ့ၣ်တဖၣ်, ဒီးကဂံၢ်ထီၣ်ဒွးထီၣ်ဝဲ, ဒီးဆၢကတီၢ်နၣ်ရံၣ်ခဲအံၤဒီးဆူညါ ကမ့ၢ်ပှၤသ့ၣ်တဖၣ်လၢစံးဘျုးကစၢ် မၤလၤကပီၤကစၢ် ဒီးလၢအတၢ်အိၣ်မူပူၤ ကဘၣ်ဘျုးဘၣ်ဖှိၣ် ကဘၣ်ဆိၣ်ဂ့ၤအါထီၣ်, ဒီးကမ့ၢ်ပှၤသ့ၣ်တဖၣ်လၢသးခုလၢတၢ်မၤကစၢ်အတၢ်ဖံးတၢ်မၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပသ့ၣ်ညါဘၣ်လၢ ပဖိတၢ်အဲၣ်စီဒိးန့ၢ်ဘၣ်တံၤ တၢ်အိၣ်ဖျဲၣ်ဆၢက့ၤတနံၤညါအံၤန့ၣ်လီၤ. လၢအတၢ်အိၣ်မူဆူညါ ကမ့ၢ်ဖိခွါလုၢ်ဒိၣ်ပှ့ၤဒိၣ်တဂၤ, ကအိၣ်ဒီးတၢ်သးခု, ကမ့ၢ်ပှၤတဂၤလၢ ဒုးသးခုမိၢ်ပၢ်သရၣ်သမါ အဒိၣ်အါ, ကမ့ၢ်ဖိခွါတဂၤလၢမၤလၤကပီၤကစၢ်သးဘိကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်ပုၢ်ဝဲၢ်သ့ၣ်တဖၣ်လၢဒိးန့ၢ်နံၤသးခုသ့ၣ်တဖၣ် ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ကမ့ၢ်ပှၤ ပမ့ၢ်တသ့ၣ်ညါဘၣ်ဆၣ်သနာ်က့ ကစၢ်သ့ၣ်ညါလီၤ. အဃိသတးဒီး ဆိၣ်ဂ့ၤဘၣ်အဝဲသ့ၣ် ဒီးကအိၣ်ဒီးတၢ်စံးဘျုးကစၢ်သးဘိလၢဆှၢခီဖျိအဝဲသ့ၣ်လၢမုၢ်နံၤမုၢ်သီသ့ၣ်တဖၣ် လၢမုၢ်နံၤလၢကဟဲစ့ၢ်ကီး ကမ့ၢ်ပှၤသ့ၣ်တဖၣ် လၢအးလီၤမုၢ်နံၤမုၢ်သီသ့ၣ်တဖၣ်, ဒီးအိၣ်ဒီးတၢ်စံးဘျုးကစၢ်ယွၤ, အိၣ်ဒီးတၢ်သန့ၤသးလၢကစၢ်ယွၤ, ဒီးလၢဟံၣ်ပူၤဃီပူၤမ့ၢ်ဂ့ၤ, တၢ်ဖံးတၢ်မၤမ့ၢ်ဂ့ၤ, ကကဲထီၣ်လိၣ်ထီၣ်တၢ်, ဒီးကမ့ၢ်ဟံၣ်ဒူၣ်ဃီထၢသ့ၣ်တဖၣ်လၢ စံးဘျုးကစၢ်ထီဘိ, ဒီးကမ့ၢ်ခရံာ်ဖိဟံၣ်ဒူၣ်ဃီထၢတံၢ်နီၢ်ကသ့အဂီၢ်စ့ၢ်ကီးန့ၣ်, ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်ကိးဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်သူၣ်က့သးပှၢ်လၢတၢ်အိၣ်ဖှိၣ်အပူၤသ့ၣ်တဖၣ်, မိၢ်ပၢ်သရၣ်သမါခိၣ်နၢ်လၢ မၤတ့ၢ်တၢ်လၢတၢ်အိၣ်ဖှိၣ်အပူၤသ့ၣ်တဖၣ် ထဲးဂံၢ်ထဲးဘါ, ဒီးခဲအံၤအိၣ်လၢသးပှၢ်အဆၢကတီၢ်, ဒီးဟးတကဲက့ၤတကဲလၢၤဘၣ်, ဒီးအိၣ်ဘၣ်အိၣ်လၢဟံၣ်ဃီ, တနီၤနီၤဒုးဟဲဘါယွၤတုၤဒံး, တနီၤနီၤဒုးဟဲဘါယွၤတတုၤလၢၤဘၣ်. ဘၣ်ဆၣ်သနာ်က့ဒီး ဘိၣ်ဘံဖိလံၤသ့ၣ်တဖၣ်လၢတၢ်ထုကဖၣ်ထီဘိဒီး အံးထွဲကွၢ်ထွဲပၢဆှၢဖိလံၤသ့ၣ်တဖၣ်လၢကစၢ်အခီၣ်ထံးထီဘိသ့ၣ်တဖၣ် မိၢ်ပၢ် ကိးဒံကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကမ့ၢ်မိၢ်ပၢ်သ့ၣ်တဖၣ်လၢသးခုလၢကစၢ်အပူၤ ခီဖျိထံၣ်ဘၣ်ဖိလံၤသ့ၣ်တဖၣ်လဲၤတၢ်လၢကစၢ်အကျဲမ့ၢ်ကျဲတီ, ဒီးတၢ်အိၣ်ဖှိၣ်လၢအဝဲသ့ၣ်စးထီၣ်ဝဲသ့ၣ်တဖၣ်န့ၣ် သးစးထီၣ်ဝဲအံၤ လၢလဲၤထီၣ်လဲၤထီ ဒီးဘၣ်ဆိၣ်ဂ့ၤဆိၣ်ဝါ ဘၣ်ဘျုးဘၣ်ဖှိၣ်လၢကစၢ်, ဒီးကဲထီၣ်တၢ်ကပီၤအဃိ အဝဲသ့ၣ်ကအိၣ်ဒီးတၢ်သးခု ကအိၣ်ဒီးတၢ်သူၣ်မံသးမုာ်လၢကစၢ်အပူၤကသ့အဂီၢ်န့ၣ်, ဆိၣ်ဂ့ၤဘၣ်မိၢ်ပၢ်သးပှၢ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်တၢ်အိၣ်ဖှိၣ်ခိၣ်နၢ်သရၣ်သမါကိးဒံကိးဂၤဒဲး, ပှၤလၢမၤသကိးတၢ်လၢတၢ်အိၣ်ဖှိၣ်အပူၤသ့ၣ်တဖၣ်ကိးဂၤဒဲး, တကးဒံးဘၣ် တၢ်အိၣ်ဖှိၣ်ခိၣ်နၢ် သဲထီၣ်ကမံးတံာ်, ဒီးတၢ်အိၣ်ဖှိၣ်ဖိကိးဂၤဒဲး, တၢ်ခဲလၢာ်ကလဲၤအသးဂ့ၤဂ့ၤဘၣ်ဘၣ်ဒ်မၤတ့ၢ်ဝဲလၢသးတဖျၢၣ်ဃီ လၢတၢ်အိၣ်ဖှိၣ်ဒိၣ်ထီၣ်လဲၢ်ထီၣ်အဂီၢ်, ဒီးဆူညါခီစ့ၢ်ကီး ကမ့ၢ်တၢ်တမံၤဃီ လၢတၢ်အိၣ်ဖှိၣ်ဒိၣ်ထီၣ်လဲၢ်ထီၣ်လၢနဘီနမုၢ်အဂီၢ် နလၤကပီၤအဂီၢ်ကသ့န့ၣ် ဆိၣ်ဂ့ၤဘၣ်ကိးဂၤဒဲးန့ၣ်တက့ၢ်. တၢ်အိၣ်ဖှိၣ်အိၣ်စ့ၢ်ကီးဒီး ဝဲၤကျိၤသ့ၣ်တဖၣ်လီၤ. ပိာ်မုၣ်ဝဲၤကျိၤ, သးစၢ်ဝဲၤကျိၤ, ခါတၢ်ဝဲၤကျိၤသ့ၣ်တဖၣ်, ဆိၣ်ဂ့ၤဘၣ်သရၣ်သရၣ်မုၣ်ကိးဒံကိးဂၤဒဲးလၢတီခိၣ်ရိၣ်မဲ, ဒီးဆိၣ်ဂ့ၤဘၣ်မိၢ်သ့ၣ်တဖၣ် ပၢ်သ့ၣ်တဖၣ်, ဖိဒံဖိသၣ်သူၣ်ဘီၣ်သးစၢ်သ့ၣ်တဖၣ်, ကိးဒံကိးဂၤဒဲး ကမ့ၢ်စၢဃဲၤပှၤသ့ၣ်တဖၣ်လၢသးစဲဒီးကစၢ်သးဘိ, ဒီးမၤသကိးတၢ်, လဲၤထီၣ်လဲၤထီလၢနီၢ်ခိ, လဲၤထီၣ်လဲၤထီလၢနီၢ်သး, ဒိၣ်တုာ်ခိၣ်ပှဲၤလၢနီၢ်သး, ဒီးပကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်သးဘိ, ကိးဒံကိးဂၤဒဲးလၢပသနၢၣ်ဒၣ်ဝဲကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ် ဝဲၤကျိၤသ့ၣ်တဖၣ်ကိးခါဒဲး, မ့ၢ်တၢ်အိၣ်ဖှိၣ်အဒ့အဖီအထူၣ်သ့ၣ်တဖၣ်လီၤ. အဃိသတးဒီးပၢ်ဧၢ, ဆိၣ်ဂ့ၤမၤစၢၤဘၣ်ကိးဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ် တီၤဘျီကၠိစ့ၢ်ကီးန့ၣ်တက့ၢ်. သရၣ်မုၣ်သ့ၣ်တဖၣ် ဘၣ်ဟ့ၣ်ဆၢဟ့ၣ်ကတီၢ် ဒီးဘၣ်အံးထွဲကွၢ်ထွဲ ဖိသၣ်ဆံးသ့ၣ်တဖၣ်စ့ၢ်ကီးန့ၣ်လီၤ. ဖိမုၣ်ဖိခွါဆံးသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢဆံးဆံးလံၤကဒဲက ကသ့ၣ်ညါကစၢ်သးဘိ ဒီးကဒိၣ်ထီၣ် ကမ့ၢ်ဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ မၤလၤကပီၤကစၢ်သးဘိကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. သရၣ်မုၣ်သ့ၣ်တဖၣ်စ့ၢ်ကီး ဘၣ်ဟ့ၣ်ဆၢကတီၢ် ဒီးဘၣ်ခီၣ်ပဲာ်ပာ်အသးန့ၣ်လီၤ. ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး ကိးဒံကိးဂၤဒဲး လၢတၢ်မၤလၤကပီၤကစၢ်အပူၤစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, တနံၤအံၤ ပသ့ၣ်ညါဘၣ်လၢ ပဒီပုၢ်ဝဲၢ်လၢ အူယ့ၣ်ဒီးသ့ၣ်တဖၣ် ကဟဲဒီးမၤ Christmas ဖဲအံၤန့ၣ်လီၤ. ဒီးပသရၣ် Diamond ဒ်အဝဲတီခိၣ်ရိၣ်မဲ ဒီးကဟဲမၤသကိးဝဲ, အဝဲမ့ၢ်ပှၤတဂၤလၢဟ့ၣ်လီၤသး ပာ်စီဆှံသးဒီး လဲၤလၢပှၤလၢတသ့ၣ်ညါ ပှၤကလုာ်ဂၤအကျါ ပှၤလၢတသ့ၣ်ညါကစၢ်သးဘိသ့ၣ်တဖၣ်အကျါလီၤ. ပၢ်စီဆှံယွၤဧၢ, ဒ်နဆိၣ်ဂ့ၤတ့ၢ်အီၤအသိးဒီး ဆိၣ်ဂ့ၤမၤစၢၤအီၤဆူညါ အိၣ်ဒီးအတၢ်တဲကစၢ်အဂ့ၢ်အကျိၤသ့ၣ်တဖၣ်, ဟ့ၣ်အီၤထးခိၣ်အထုးအစီၤ, မၤပူၤမၤဖျဲးအီၤဒီးတၢ်ကီတၢ်ခဲတၢ်အၢတၢ်သီ, ဆှၢအီၤလၢနစုစီဆှံ, ဒီးဆိၣ်ဂ့ၤအီၤဒ်သိးအတၢ်ဖံးတၢ်မၤတၢ်စံးတၢ်ကတိၤသ့ၣ်တဖၣ်န့ၣ် ကဂုၤထီၣ်ပသီထီၣ် ပှၤလၢနၢ်ဟူအတၢ်ကတိၤသ့ၣ်တဖၣ် အတၢ်သးခုကစီၣ်သ့ၣ်တဖၣ်န့ၣ် အသးကဟူးကဂဲၤထီၣ်ဝဲ, ဒီးကမ့ၢ်ပှၤသ့ၣ်တဖၣ်လၢအဲၣ်ဒိး သ့ၣ်ညါနၤဒီး စူၢ်က့ၤနာ်က့ၤနၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပဝဲသ့ၣ် ပလဲၤဒ်သိးအီၤတသ့ဘၣ်. ဘၣ်ဆၣ်ဒီးခီဖျိလၢတၢ်ထုကဖၣ် ပဘါထုကဖၣ်လၢအဂီၢ်ထီဘိ နထံၣ်ဒီးနသ့ၣ်ညါလီၤ. အဃိသတးဒီးပၢ်ဧၢ, ဆိၣ်ဂ့ၤမၤစၢၤဘၣ်, ဒီးတနံၤညါအံၤစ့ၢ်ကီး ပုၢ်ဝဲၢ်လၢကဟဲဒီးမၤသးခု Christmas ဒီးပဝဲသ့ၣ်တၢ်အိၣ်ဖှိၣ်တဖုအံၤ တၢ်ခဲလၢာ် တၢ်ရဲၣ်လၢာ် တၢ်ကျဲၤခဲလၢာ် ကလဲၤအသးဂ့ၤဂ့ၤဘၣ်ဘၣ်, ဒီးကမ့ၢ်တၢ်သးခု, ဒီးပုၢ်ဝဲၢ်လၢဟဲသ့ၣ်တဖၣ်န့ၣ် ကမ့ၢ်စဲဃဲၤပှၤသ့ၣ်တဖၣ်လၢပလၢၢ်ဘၣ်နတၢ်အဲၣ် နတၢ်အုၣ်က့ၤခီၣ်က့ၤ ဒီးကစူၢ်က့ၤနာ်က့ၤနၤကသ့အဂီၢ်န့ၣ် ပၢ်စီဆှံယွၤဧၢ, လူလီၤဘၣ်နတၢ်ဆိၣ်ဂ့ၤဒီးဝံသးစူၤမၤတၢ်လီၤလးစ့ၢ်ကီးန့ၣ်တက့ၢ်. ပစံးဘျုးနၤလၢတၢ်ခဲလၢာ်အဃိလီၤ. လၢပတၢ်အိၣ်ဖှိၣ်ပူၤအံၤ ပသ့ၣ်ညါဘၣ်လၢအိၣ်စ့ၢ်ကီးဒီး ပှၤဆူးပှၤဆါသ့ၣ်တဖၣ်စ့ၢ်ကီးန့ၣ်လီၤ. ပှၤဘၣ်ကွၢ်ဆၢၣ်မဲာ် cancer သ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်, ဒီးပှၤအိၣ်ဒီးကလံၤတၢ်ဆါသ့ၣ်တဖၣ် မ့ၢ်လၢာ်အိၣ်လၢအပူၤဧါ, ဒီးတကးဒံးဘၣ် ဘၣ်သ့ကလံၤသ့ၣ်တဖၣ်စ့ၢ်ကီး အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဝံသးစူၤသ့ၣ်နီၣ်ထီၣ်က့ၤ အဝဲသ့ၣ်ကိးဒံကိးဂၤဒဲး, ဒိကနၣ်အဝဲသ့ၣ်အတၢ်ထုကဖၣ်, ဒိကနၣ်ပတၢ်ထုကဖၣ်ဒီး ဝံသးစူၤမၤဘျါဘၣ်က့ၤ ပှၤဆူးပှၤဆါသ့ၣ်တဖၣ်န့ၣ်တက့ၢ်. ပှၤလၢဘၣ်ကွၢ် cancer ဘၣ် cancer သ့ၣ်တဖၣ်န့ၣ် ပမ့ၢ်တယၢၤထီၣ်အမံၤဘၣ်ဆၣ်သနာ်က့ဒီး ထီဘိထီဘိပသရၣ်ဒိၣ်ဆှၢထီၣ်အဝဲသ့ၣ်ကိးဒံကိးဂၤဒဲးလၢနအိၣ်, ဒီးပဝဲသ့ၣ်စ့ၢ်ကီး ပဆှၢထီၣ်ဃုာ်ဒီးပသရၣ်ဒိၣ် ကိးဆၢကတီၢ်ဒဲးအဃိသတးဒီး ပနာ်လၢနထံၣ်ဒီးနသ့ၣ်ညါ ဒီးနကမၤဘျါက့ၤလီၤ. အဃိသတးဒီးပစံးဘျုးဆိနၤလီၤ. တၢ်ဆူးတၢ်ဆါန့ၣ် တနီၤနီၤဒုးဘၣ်အီကသံၣ်ဖီ, တနီၤနီၤဒုးဘၣ်ကးအသး, တနီၤနီၤန့ၣ် ဘၣ်သီကံၢ်မိၢ်, ဒီးဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်ပျံၤတၢ်ဖုးစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဝံသးစူၤသးကညီၤလူလီၤဘၣ်နတၢ်ဆိၣ်ဂ့ၤ, ဟ့ၣ်ဝဲသ့ၣ်တၢ်ဂံၢ်တၢ်ဘါ လၢပှၤကညီဟ့ၣ်တသ့ဘၣ်, ဒီးဝံသးစူၤမၤဘျါက့ၤ အဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤအညါပူၤလၢာ်အိၣ်သ့ၣ်တဖၣ်စ့ၢ်ကီး ဘၣ်တူၢ်ဝဲနးကစီဒီလီၤ. တနီၤနီၤဒုးကွဲးဝဲသ့, တနီၤနီၤဒုးတကွဲးဘၣ်ဝဲဒံးဘၣ်, လၢာ်အိၣ်လၢသဒံပူၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. အဃိသတးဒီးပၢ်ဧၢ, ပတနၢ်ပၢၢ်ဘၣ်, ဘၣ်ဆၣ်ဒီးနမ့ၢ်ကသံၣ်သရၣ်လၢအဂ့ၤကတၢၢ်လီၤ. သုကျဲၤဘၣ်တၢ်လၢပှၤဆူးပှၤဆါဒ်အံၤသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ပှၤလၢဘၣ်သ့ကလံၤသ့ၣ်တဖၣ်စ့ၢ်ကီး တနီၤနီၤဒုးဘၣ်သ့ဝဲကိးနံၤဒဲး, တနီၤနီၤဒုးတနွံခံဘျီ, တနီၤနီၤတနွံတဘျီလီၤ. ဒီးတၢ်လၢာ်ဘူးလၢာ်စ့ၤစ့ၢ်ကီးအါမး, ဒီးပသ့ၣ်ညါဘၣ်လၢဆါဒိၣ်မးလီၤ. အဃိသတးဒီးပၢ်စီဆှံယွၤဧၢ, ဝံသးစူၤလူလီၤဘၣ်က့ၤနတၢ်အဲၣ်တၢ်သးကညီၤ, ဒီးမၤဘျါဘၣ်က့ၤစ့ၢ်ကီးန့ၣ်တက့ၢ်. ပသ့ၣ်ညါဘၣ်လၢပှၤဘၣ်တၢ်ဆါအိၣ်ဝဲဒၣ် သးတၢ်ဆါမ့ၢ်ဂ့ၤ, သူၣ်တၢ်ဆါမ့ၢ်ဂ့ၤ, ပသိၣ်တၢ်ဆါမ့ၢ်ဂ့ၤ, တနီၤနီၤန့ၣ်သွေးကြောကျဉ်, ဒီးတနီၤနီၤန့ၣ်ဘၣ်ကွၢ်ဆၢၣ်မဲာ်ဒီး ထူၣ်ပျၢ်တဘၣ်လီၢ်ဘၣ်စးအဃိဟးတသ့ဘၣ်, တနီၤနီၤန့ၣ် လၢအိၣ်ဖျဲၣ်ကတၢၢ်ကဟးတသ့ဘၣ်, ကတိၤတၢ်တသ့ဘၣ်, အိၣ်ဝဲဒၣ်စ့ၢ်ကီးန့ၣ်လီၤ. တနီၤနီၤဒုးဘၣ်ကွၢ်ဆၢၣ်မဲာ်ဒီးကလံၤအဃိသတးဒီးဘၣ်အိၣ်လၢလီၢ်မံခိၣ် လၢအနံၣ်အလါသ့ၣ်တဖၣ်အါဝဲဒၣ်အိၣ်ဝဲစ့ၢ်ကီးန့ၣ်လီၤ. ဒီးတနီၤနီၤဘၣ်ကွၢ်ဆၢၣ်မဲာ်ဒီး တၢ်ခံးအစိကမီၤသ့ၣ်တဖၣ် ဒီးမံတန့ၢ်ဘၣ်, နၢ်ဟူတၢ်, ကတိၤတၢ်, ဒီးထံၣ်တၢ် အိၣ်ဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. အိၣ်ဒီးတၢ်သူၣ်ဒံဝ့ၤသးဒံဝီၤသ့ၣ်တဖၣ် အဃိသတးဒီးပၢ်ဧၢ, ပဃ့ကညးနၤလီၤ. နမ့ၢ်တၢ်သ့တၢ်လၢာ်ကစၢ်လီၤ. နမ့ၢ်ကစၢ်လၢအလၢပှဲၤဒီးတၢ်အဲၣ်တၢ်ကွံတၢ်သးကညီၤလီၤ. ပဆှၢထီၣ်ပှၤဆူးပှၤဆါဒ်အံၤသ့ၣ်တဖၣ်ခဲလၢာ်လၢနစုပူၤလီၤ. ဝံသးစူၤလူလီၤဘၣ်က့ၤနတၢ်ဆိၣ်ဂ့ၤ, ဒီးမၤဘျါဘၣ်က့ၤအဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဟံၣ်ဖိဃီဖိသ့ၣ်တဖၣ်လၢအံးကွၢ်ပှၤဆါသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်သူၣ်က့သးပှၢ်လၢအိၣ်တဆူၣ်တချ့လၢတၢ်အိၣ်ဖှိၣ်တဖှိၣ်အံၤအပူၤစ့ၢ်ကီး, ဟ့ၣ်ဘၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဆိၣ်ဂ့ၤဘၣ်မိၢ်ပၢ်သရၣ်သမါ လၢဘၣ်ကွၢ်ဆၢၣ်မဲာ်ဒီးသွံၣ်ဆၢစံးဆၢသ့ၣ်တဖၣ်စ့ၢ်ကီးအိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, အံးထွဲကွၢ်ထွဲပၢဆှၢမၤစၢၤက့ၤ, ဆိၣ်ဂ့ၤကသံၣ်ကသီလၢအဝဲသ့ၣ်အီဝဲသ့ၣ်တဖၣ် ဆဲးဝဲသ့ၣ်တဖၣ် ကကဲဘျုးကဲဖှိၣ် ကဘၣ်ဆိၣ်ဂ့ၤလၢကစၢ်သးဘိ, ဒီးကဘျါက့ၤဝဲန့ၣ် မၤစၢၤဘၣ်န့ၣ်တက့ၢ်. ပစံးဘျုးနၤလၢ ပဖိခွါသရၣ် Cyrus စံးလီၤဘၣ်တၢ်ဆါဟံၣ်ဂ့ၤဂ့ၤဘၣ်ဘၣ်အဃိ တၢ်ဘျုးဒိၣ်မးလီၤ. မ့ၢ်ဖိသးစၢ်သးတဂၤလၢသးခုလၢကစၢ်တၢ်ဖံးတၢ်မၤအပူၤလီၤ. ဆိၣ်ဂ့ၤအီၤ ဒီးဆိၣ်ဂ့ၤအပၢ် စ့ၢ်ကီးလၢတၢ်အိၣ်အလီၢ်, ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မၤပူၤဖျဲးဒီးတၢ်ကီတၢ်ခဲ, ဖိခွါ Cyrus စ့ၢ်ကီး လၢအတၢ်အိၣ်မူဆူညါ ကမ့ၢ်တၢ်ဃုထၢသပှၢ်ဒိၣ်ဒိၣ်မုၢ်မုၢ်တဖျၢၣ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်ဒီး ဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခုစ့ၢ်ကီးန့ၣ်တက့ၢ်. ပသ့ၣ်ညါဘၣ်လၢပဖိခွါစိၤစၢၤသီ အဝဲကွဲးဘၣ်သးဂ့ၤဂ့ၤဘၣ်ဘၣ်, ဒီးအထူးအပျၢ်သ့ၣ်တဖၣ်စ့ၢ်ကီး ဘၣ်တၢ်အဆၢတံၢ်ဃာ်အဃိသတးဒီး ကသံၣ်သရၣ်ဒုးတဲဝဲဒၣ် 50 50 နာ်က့ပနာ်နၤလီၤ. ဒ်ပနာ်နၤအသိးဒီး နစံးဆၢပတၢ်ထုကဖၣ်အဃိ ပစံးဘျုးနၤဒိၣ်မးန့ၣ်လီၤ. ဆိၣ်ဂ့ၤက့ၤအီၤ ပူၤလီၢ်ပူၤကျဲကဘျါက့ၤဝဲဂ့ၤဂ့ၤဘၣ်ဘၣ်, ဒီးကမ့ၢ်တၢ်စံးဘျုးစံးဖှိၣ်တၢ်အုၣ်သးဖးဒိၣ်လၢနဘီနမုၢ်အဂီၢ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤဘၣ် မၤမူသီအမိၢ် တၢ်ဆူးတၢ်ဆါအလၢဒိၣ်လီၤ. ပသ့ၣ်ညါဘၣ်ဒ်န့ၣ်လီၤ. ဘၣ်ဆၣ်သနာ်က့ဒီး နမ့ၢ်ကစၢ်လၢအမၤဘျါတၢ်သ့လီၤ. အဃိသတးဒီး ပအးလီၤမိၢ်တဂၤအံၤလၢနစုပူၤလီၤ. ဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မၤဘျါက့ၤအီၤ, ဟ့ၣ်က့ၤအီၤတၢ်သူၣ်ခုသးခု ကမ့ၢ်ပှၤတဂၤလၢစံးဘျုးက့ၤနၤ မၤလၤကပီၤက့ၤနၤ ဒိၣ်ဒိၣ်မုၢ်မုၢ်ကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ဖိခွါ Anderson တုၤဆၢကတီၢ်ခဲအံၤအိၣ်ဘၣ်လၢ ICU အပူၤဒ်န့ၣ်လီၤ. ပၢ်စီဆှံယွၤဧၢ, လူလီၤဘၣ်က့ၤနတၢ်အဲၣ်တၢ်သးကညီၤဒီး မၤစၢၤဘၣ်ဒ်သိးကဟးထီၣ်က့ၤဘၣ်လၢ ICU ဒီးကဘျါက့ၤဝဲ, ဒီးကမ့ၢ်တၢ်သးခုလၢမိၢ်ပၢ်သ့ၣ်တဖၣ်အဂီၢ်, ကမ့ၢ်တၢ်စံးဘျုးနၤဖးဒိၣ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, တၢ်အိၣ်ဖှိၣ်တဖုအံၤ မ့ၢ်နတၢ်အိၣ်ဖှိၣ်လၢ နပာ်ထီၣ်ထီအီၤဒီးပှၤသ့ၣ်ညါလၢဟီၣ်ခိၣ်ဒီဘ့ၣ်ညါ, ကဲထီၣ်တၢ်ကပီၤဖးဒိၣ်တခါလံအဃိ ပစံးဘျုးနၤလီၤ. ဆူခါဆူညါစ့ၢ်ကီး ကမ့ၢ်တၢ်အိၣ်ဖှိၣ်တဖုလၢမၤလၤကပီၤနၤဒိၣ်ဒိၣ်မုၢ်မုၢ်ကသ့အဂီၢ်န့ၣ် ဆိၣ်ဂ့ၤမၤစၢၤဒီးပာ်ထီၣ်ထီအီၤဆူညါစ့ၢ်ကီး မ့ၢ်ပတၢ်ဃ့ကညးနၤလီၤ. တၢ်အိၣ်ဖှိၣ်အိၣ်ဒီးတၢ်ဖံးတၢ်မၤသ့ၣ်တဖၣ်အါမး, ဒီးတၢ်သးခုကစီၣ်တၢ်ဖံးတၢ်မၤမ့ၢ်ဂ့ၤ, ခီဖျိလၢတၢ်တိစၢၤမၤစၢၤပှၤဆူးပှၤဆါသ့ၣ်တဖၣ်မ့ၢ်ဂ့ၤ, ခီဖျိလၢပှၤမၤစၢၤပှၤဒီပုၢ်ဝဲၢ်လၢဘၣ်သုးလီၢ်သုးကျဲသ့ၣ်တဖၣ်မ့ၢ်ဂ့ၤ အိၣ်ဝဲဒၣ်န့ၣ်လီၤ. ပသ့ၣ်ညါဘၣ်လၢ သရၣ်မုၣ်တိတိဒီး သရၣ်သးဒံသ့ၣ်တဖၣ်စ့ၢ်ကီး အိၣ်ဒီးတၢ်လဲၤတၢ်က့ၤလၢ ကလဲၤကိးက့ၤပှၤလၢဘၣ်သုးလီၢ်သုးကျဲသ့ၣ်တဖၣ်န့ၣ်လီၤ. အိၣ်ဒီးအဝဲသ့ၣ်လၢတၢ်လဲၤမၤပူၤမၤဖျဲးဒီးတၢ်ကီတၢ်ခဲ, ဒီးကတၢ်သုးတၢ်ကျဲၤခဲလၢာ် ကလဲၤသးဂ့ၤဂ့ၤဘၣ်ဘၣ်, ခဲက့ၤတုၤဘၣ်ဝဲဂ့ၤဂ့ၤဘၣ်ဘၣ်, ဃုာ်ဒီးပုၢ်ဝဲၢ်သ့ၣ်တဖၣ်ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဃ့ကညးနၤန့ၣ်လီၤ. ပၢ်သးဘိယွၤဧၢ, တလါညါ တနွံညါအံၤစ့ၢ်ကီး ကအိၣ်ဒီးဖိခံဂၤလၢကဒိးဘျၢအသးန့ၣ်လီၤ. ပၢ်စီဆှံယွၤဧၢ, ပစံးဘျုးနၤလၢအဝဲသ့ၣ်ဒိးန့ၢ်ဘၣ်စဲဃဲၤ နတၢ်အုၣ်က့ၤခီၣ်က့ၤ ဒီးသ့ၣ်ညါစဲဃဲၤလၢနမ့ၢ်ကစၢ်လၢအမူဝဲအဃိသတးဒီး ကဟံးန့ၢ်တၢ်ဒိးစူၢ်ဒိးဘျၢလီၤ. တၢ်ဘျုးဒိၣ်မးလီၤ. ဆိၣ်ဂ့ၤအဝဲသ့ၣ် လၢအတၢ်အိၣ်မူဆူညါ ကမ့ၢ်ဖိခံဂၤလၢပာ်ဒိၣ်နၤ သန့ၤသးလၢနၤ လဲၤတၢ်လၢနကျဲ, ဒီးကမ့ၢ်ပှၤသ့ၣ်တဖၣ်လၢစံးဘျုးနၤလၢအတၢ်အိၣ်မူပူၤကသ့အဂီၢ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပစံးဘျုးနၤလၢပသ့ၣ်ညါဘၣ်လၢမနၤက ပဖိမုၣ်နီၢ်သလ့ၤဖီ ဆံးစၢ်န့ၢ်ဘၣ်ဝဲဖိခွါဖိ ဂ့ၤဂ့ၤဘၣ်ဘၣ်လၢမုၢ်နၤယီၤအဆၢကတီၢ်အဃိသတးဒီး တၢ်ဘျုးဒိၣ်မးလီၤ. ဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဖိခွါဖိစ့ၢ်ကီးကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တကးဒံးဘၣ် လၢတၢ်ဒုးဒိၣ်ထီၣ် ဖိခွါဖိအံၤ ကမ့ၢ်ပဖိမုၣ်တဂၤလၢသန့ၤသးလၢနၤ, အိၣ်ဒီးတၢ်ကူၣ်သ့လၢဟဲလၢနၤ, ဒီးကမ့ၢ်ပှၤသ့ၣ်တဖၣ်လၢမၤလၤကပီၤနၤ ပှဲၤဒီးတၢ်သးခုကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပပုၢ်ပဝဲၢ်လၢဟဲအိၣ်ကဒုဖဲအံၤအပူၤစ့ၢ်ကီး အိၣ်ဒီး ပဖါတံၢ်သးပှၢ်လၢအခီၣ်ကၢ်, ဘၣ်ဆၣ်သနာ်က့ဒီးပၢ်ဧၢ, နပာ်မူအီၤ နဆိၣ်ဂ့ၤအီၤ တုၤလၢမုၢ်မဆါတနံၤအဃိ ပစံးဘျုးနၤလီၤ. ပဆၢမုၢ်လၢ်လၢနကမၤဘျါက့ၤအီၤလီၤ. အဃိသတးဒီး ပနာ်ပသ့ၣ်ညါလၢနကကျဲၤတၢ်အဂ့ၤကတၢၢ်လၢအဂီၢ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဖိခွါဒါလီၤတံၢ်စ့ၢ်ကီး အဝဲ ခဲအံၤဆ့ၣ်နီၤဝဲသ့အဃိ ပစံးဘျုးနၤလီၤ. ပနာ်ဒီးပသ့ၣ်ညါလၢနမၤတၢ်သ့ခဲလၢာ်အဃိ မုၢ်တနံၤ ဆၢကတီၢ်မ့ၢ်ဘၣ်လၢကဘၣ်က့ၤဝဲလၢအဒူသဝီ, ကက့ၤဝဲလၢအခီၣ်ဖိ, ကအိၣ်ဒီးတၢ်သးခု, ကအိၣ်ဒီးတၢ်စံးဘျုးနၤကသ့အဂီၢ်, ဃုာ်ဒီးမိၢ်ပၢ်ကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဖိခွါဖိလၢဘၣ်သီသွံၣ်ထီဘိတဂၤစ့ၢ်ကီး ဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အသွံၣ်လၢအဝါသ့ၣ်တဖၣ်န့ၣ် ဝံသးစူၤဒုးလဲလိာ်လၢအဂီၢ်, ကအိၣ်က့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုကဘျါက့ၤဝဲကသ့အဂီၢ် စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်သူၣ်က့သးပှၢ်သ့ၣ်တဖၣ်, ဒီးဖိသၣ်ဘံအီၣ်ခဲသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုကသ့အဂီၢ်, ကမ့ၢ်ပှၤသ့ၣ်တဖၣ်လၢဂံၢ်ထီၣ်တၢ်ဆိၣ်ဂ့ၤလၢဒိးန့ၢ်ဝဲ, ဒီးကအိၣ်ဒီးတၢ်စံးဘျုးကစၢ်လၢ ကီၢ်ဆၢကတီၢ်ဒဲးကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပတၢ်အိၣ်ဖှိၣ်အပူၤစ့ၢ်ကီး အိၣ်ဒီးအမိၢ်သ့ၣ်တဖၣ်လၢ ဖီတၢ်တံာ်တာ်လၢပုၢ်ဝဲၢ်သ့ၣ်တဖၣ်အဂီၢ် ကီၢ်ဆၢကတီၢ်ဒဲးကိးနံၤဒဲးလီၤ. တအိၣ်ဒီးတၢ်ကအုကစွါဘၣ်, အိၣ်ဒီးတၢ်သူၣ်ခုသးခု, အိၣ်ဒီးတၢ်သူၣ်အိၣ်သးအိၣ်လၢဖီအီၣ်တ့ၤအီၣ်တၢ်လၢ ပုၢ်ဝဲၢ်သ့ၣ်တဖၣ်အဂီၢ်အဃိ ပစံးဘျုးနၤ ဒီးပစံးဘျုးအဝဲသ့ၣ်ဒိၣ်မးလီၤ. ပၢ်စီဆှံယွၤဧၢ, ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ လၢတၢ်ဖံးတၢ်မၤအပူၤ ကပူၤဖျဲးဒီးတၢ်ကီတၢ်ခဲတၢ်ဘၣ်ဒိဘၣ်ထံးစ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပစံးဘျုးနၤလၢပအိၣ်ဒီးဒူၣ်ထၢသ့ၣ်တဖၣ်အါမး လၢနတၢ်အိၣ်ဖှိၣ်တဖှိၣ်အံၤအပူၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ဟံၣ်ဒူၣ်ဃီထၢကိးဒူၣ်ဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခုတကးဒံးဘၣ်, ဟံၣ်ခိၣ်ဃီခိၣ်သ့ၣ်တဖၣ် လၢတၢ်ဘျုးအီၣ်ဖိမါသ့ၣ်တဖၣ်အဂီၢ် အိၣ်ဒီးတၢ်ဖံးတၢ်မၤသ့ၣ်တဖၣ်လီၤ. တၢ်ဖံးတၢ်မၤသ့ၣ်တဖၣ်န့ၣ် တဒ်သိးလိာ်သးဘၣ်, ဒိၣ်ဆံးပြံသွါခဲလၢာ်, ဒီးတၢ်မၤအိၣ်ဝဲဒၣ်အကလုာ်ကလုာ် တနီၤနီၤဘၣ်လဲၤတၢ်ဖးယံာ်လၢတၢ်ကီတၢ်ခဲအလီၢ်လီၤ. ဆိၣ်ဂ့ၤမၤစၢၤအဝဲသ့ၣ်, မၤပူၤမၤဖျဲးအဝဲသ့ၣ်ဒီးတၢ်ကီတၢ်ခဲတၢ်အၢတၢ်သီ လၢဆၢကတီၢ်မ့ၢ်ဘၣ်ကဒိးန့ၢ်က့ၤဝဲဒၣ်အဘူးအလဲ ဒီးကအိၣ်ဒီးတၢ်စံးဘျုးနၤကသ့, မၤစၢၤဘၣ်ကိးဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်ပၢ်သ့ၣ်တဖၣ်, ပသ့ၣ်ညါဘၣ်လၢပၢ်သ့ၣ်တဖၣ် ခီဖျိလၢပသရၣ်ဒိၣ်တီခိၣ်ရိၣ်မဲ ဒီးသရၣ်အါဒံအါဂၤဟ့ၣ်လီၤသး, ဒီးသိၣ်လိနကလုၢ်ကထါ, ဒီးအဝဲသ့ၣ်တဖၣ်စ့ၢ်ကီး အိၣ်ဒီးတၢ်သးစဲ, အိၣ်ဒီးတၢ်မူထီၣ်ဂဲၤထီၣ်အဃိသတးဒီးတၢ်ဘျုးဒိၣ်မးလီၤ. မ့ၢ်ပတၢ်အိၣ်ဖှိၣ်သရၣ်အဆိကတၢၢ်လၢဟံၣ်ပူၤဃီပူၤလီၤ. အဃိသတးဒီးပၢ်ဧၢ, ဆိၣ်ဂ့ၤပၢ်သ့ၣ်တဖၣ်ကိးဂၤဒဲးလၢဟံၣ်ဒူၣ်ဃီထၢကိးဒူၣ်ဒဲး, ကအိၣ်ဒီးတၢ်သးခုလၢကစၢ်အပူၤ, ဒီးကအိၣ်ဒီးတၢ်ထုးစုနဲၣ်ကျဲ ဟံၣ်ဖိဃီဖိသ့ၣ်တဖၣ် လၢကစၢ်အကျဲမ့ၢ်ကျဲတီ ကမ့ၢ်ပှၤသ့ၣ်တဖၣ်လၢမၤလၤကပီၤ ကစၢ်သးဘိဒိၣ်ဒိၣ်မုၢ်မုၢ်ကသ့အဂီၢ်, ဒီးကဲဘျုးလၢတၢ်အိၣ်ဖှိၣ်အတၢ်ဒိၣ်ထီၣ်လဲၤထီၣ်အဂီၢ်ကသ့စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ် ပၢ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, တၢ်အိၣ်ဖှိၣ်အိၣ်ဒီးတၢ်မၢလီၤသ့ၣ်တဖၣ်ဘၣ်ဆၣ်သနာ်က့ဒီး ခီဖျိလၢတၢ်ဟူးတၢ်ဂဲၤအဃိသတးဒီး ဘၣ်ပာ်တ့ၢ်ဝဲအိၣ်စ့ၢ်ကီးန့ၣ်လီၤ. ဒီးသရၣ်လၢဘၣ်သုးလီၢ်သုးကျဲသ့ၣ်တဖၣ်စ့ၢ်ကီး, ပှၤမၤတၢ်သးခုကစီၣ် ဖိမုၣ်ဖိခွါသ့ၣ်တဖၣ်စ့ၢ်ကီး ဘၣ်သုးလီၢ်သုးကျဲဒီးတနီၤနီၤအါဒံအါဂၤဟဲတုၤလၢပတၢ်အိၣ်ဖှိၣ်တဖုအံၤအဃိ ပစံးဘျုးနၤလီၤ. မ့ၢ်နတၢ်ဆှၢအဝဲသ့ၣ်လီၤ. ပနာ်ဒ်န့ၣ်လီၤ. ဒီးအဝဲသ့ၣ်ဒိးသူအသးလၢ ဘီမုၢ်တၢ်သးခုကစီၣ်တၢ်ဖံးတၢ်မၤဒိၣ်မးအဃိသတးဒီးတၢ်ဘျုးဒိၣ်မးလီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး ဃုာ်ဒီးဟံၣ်ဒူၣ်ဃီထၢ ဒီးမိၢ်ပၢ်သ့ၣ်တဖၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုလၢကစၢ်အပူၤကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, ပအိၣ်ဒီးစဲးဖီကဟၣ်လၢရၤလီၤတၢ်သးခုကစီၣ်, ဒီးစဲးခါဖိဆိၣ်ဂ့ၤဘၣ် ပပာ်စီဆှံအီၤလၢနစုပူၤဝံၤလံ, ဒီးပသ့ၣ်ညါလၢနတၢ်သုးတၢ်ကျဲၤသ့ၣ်တဖၣ်န့ၣ် မ့ၢ်တၢ်အဂ့ၤအဃိသတးဒီးပစံးဘျုးနၤလီၤ. ဒ်သိးပုၢ်ဝဲၢ်လၢထံဂၤကီၢ်ဂၤသ့ၣ်တဖၣ် လီၢ်အယံၤသ့ၣ်တဖၣ် ကနၢ်ဟူဘၣ်နကလုၢ်ကထါရှဲရှဲအဂီၢ်, ပဖိမုၣ် သရၣ်မုၣ်အ့စၣ်ဒံ ဟ့ၣ်လီၤအသးလၢနဘီနမုၢ်အီၤတၢ်သးခုကစီၣ်လၢတၢ်သ့အိၣ်ဒီးအီၤန့ၣ်လီၤ. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဟ့ၣ်အီၤတၢ်ကူၣ်ဘၣ်ဖးသ့ တကးဒံးဘၣ် ဒ်အမ့ၢ်သးစၢ်အသိး ခါဆူညါတၢ်ပညိၣ်သ့ၣ်တဖၣ်စ့ၢ်ကီးကအိၣ်ဝဲန့ၣ်လီၤ. မၤလၢပှဲၤဘၣ်ဖဲဒၣ်တၢ်ဘၣ်နသး ဒီးဆိၣ်ဂ့ၤအီၤလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤပဖိမုၣ်လၢဒ့တၢ်မ့ၢ်ဂ့ၤ, ပဖိခွါလၢဒ့တၢ်မ့ၢ်ဂ့ၤ, ဆိၣ်ဂ့ၤပဖိမုၣ်လၢဒိတၢ်ဂီၤမ့ၢ်ဂ့ၤ, မ့ၢ်သးစၢ်သ့ၣ်တဖၣ်လၢဟ့ၣ်ဆၢက့ၤနၤလၢတၢ်လၢ်ဖိသ့ၣ်တဖၣ်လီၤ. ဆိၣ်ဂ့ၤအဝဲသ့ၣ်ကိးဒံကိးဂၤဒဲးလၢအတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပဟဲဆူနခီၣ်ထံးမဲာ်ညါဒ်ပမ့ၢ်တၢ်လီၤ. ဘၣ်ဆၣ်ဒီးပတၢ်က့ၤန့ၣ် ကမ့ၢ်ဒၣ်ဝဲ တၢ်က့ၤလၢအလၢပှဲၤဒီးနကလုၢ်ကထါ, ပကက့ၤလၢတၢ်သူၣ်ခုသးခု တၢ်စံးဘျုးစံးဖှိၣ်နၤကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်ပဝဲသ့ၣ်ကိးဂၤဒဲးန့ၣ်တက့ၢ်. ပမ့ၢ်နဖိနလံၤသ့ၣ်တဖၣ်လီၤ. ဘၣ်ဆၣ်ဒီးအါစုအါဘျီပအိၣ်ဒီးတၢ်ဂံၢ်စၢ်ဘါစၢ်လီၤ. ဆိၣ်ဂ့ၤမၤစၢၤပှၤဒ်သိးပကမ့ၢ်စ့ၢ်ကီးနဖိတံၢ်နီၢ်သ့ၣ်တဖၣ် လၢလီၣ်ဖျါထီၣ်နလၤကပီၤ လၢပှၤလၢတအိၣ်ဒီးပှၤတစိၤဃီအံၤအမဲာ်ညါ, ဒီးပှၤလၢတသ့ၣ်ညါနၤသ့ၣ်တဖၣ်န့ၣ် ကထံၣ်နၤခီဖျိပတၢ်အိၣ်မူ ပတၢ်စံးတၢ်ကတိၤ, ဒီးကစူၢ်က့ၤနာ်က့ၤနၤ ကဟဲက့ၤဆူနခီၣ်ထံးမဲာ်ညါ ပှဲၤဒီး ပတၢ်သးခုကသ့အဂီၢ်စ့ၢ်ကီးန့ၣ် မၤစၢၤဘၣ်ပဝဲသ့ၣ်ဖိလံၤလၢစူၢ်နာ်နာ်နၤသ့ၣ်တဖၣ် ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပစံးဘျုးနၤလၢပစးထီၣ်ဘၣ်မုၢ်နံၤဒီးနၤလီၤ. မုၢ်နံၤအဝဲအံၤန့ၣ် မ့ၢ်မုၢ်နံၤအသီတနံၤ, ဒီးပတၢ်လဲၤဒီတနံၤန့ၣ် ပဘၣ်လဲၤဒ်လဲၣ်, ပဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်, အိၣ်ဒီးတၢ်သုးတၢ်ကျဲၤတနီၤလီၤ. တနီၤနီၤ ပကအိၣ်လၢဟံၣ်လၢဃီ ကအိၣ်ဒီးတၢ်ဖံးတၢ်မၤန့ၣ်လီၤ. တနီၤနီၤလၢတၢ်သးခုကစီၣ်တၢ်ဖံးတၢ်မၤ, တနီၤနီၤန့ၣ်လၢတၢ်လုၢ်အီၣ်သးသမူတၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်လီၤ. ဆှၢပှၤလၢနစုစီဆှံ ဒီးအိၣ်ဒီးပှၤကိးဆၢကတီၢ်ဒဲး, ပကမ့ၢ်ပှၤသ့ၣ်တဖၣ်လၢ ကတိၤတၢ်ဒီးနၤကိးဆၢကတီၢ်ဒဲးလၢပတၢ်အိၣ်မူပူၤလဲၤတၢ်ဒီးနၤ, ဆှၢတံၢ်ဃာ်ပှၤကျၢၤကျၢၤ, ဒီးဆှၢပှၤလၢနစုစီဆှံ, မၤပူၤမၤဖျဲးပှၤဒီးမုၣ်ကီၤလံၢ်အစုၣ်အပျၢ်သ့ၣ်တဖၣ်, ဒီးတုၤလၢဟါခီလီၤပကဟဲက့ၤ လၢဟံၣ်လၢဃီ ပကအိၣ်ဒီးတၢ်စံးဘျုးနၤ, ပကဂံၢ်ထီၣ်က့ၤတၢ်ဆိၣ်ဂ့ၤလၢနဒိးန့ၢ် နဟ့ၣ်ပှၤ, ဒီးလၢပဒိးန့ၢ်သ့ၣ်တဖၣ်, ဒီးပကအိၣ်ဒီးတၢ်စံးဘျုးနၤဒိၣ်ဒိၣ်မုၢ်မုၢ်ကသ့အဂီၢ်န့ၣ်, မၤစၢၤဘၣ်ပဝဲသ့ၣ်ကိးဒံကိးဂၤဒဲးန့ၣ်တက့ၢ်. ပအးလီၤတၢ်ခဲလၢာ်လၢနစုပူၤ, ပအၢၣ်လီၤတၢ်ဘၣ်နသးလီၤ. ပပျၢ်ကွံာ်ကယဲၢ်ပတၢ်လီၤတူာ်လီၤကာ်, ဆိၣ်ဂ့ၤပှၤ, ဒိကနၣ်လၢ်ဘၣ်ပတၢ်ထုကဖၣ်, ဒီးမၤစၢၤပှၤဖဲဒၣ်တၢ်ဘၣ်နသး, ခီဖျိကစၢ်ခရံာ်သးဘိမံၤစီဆှံအဃိ ပဃ့ကညးနၤစံးဘျုးနၤဒီးအးလီၤတၢ်ခဲလၢာ်လၢနစုပူၤလီၤ. အိၣ်လၢမူခိၣ်ပပၢ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤအကမၣ်အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်တၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. စူၢ်နာ်ပသးခုချ့ဆိမဲာ်, လၢနၤပတၢ်မၤစၢၤဝဲ, ပတၢ်အိၣ်ဆိးအလီၢ်လၢပ နတ့လီၤကစၢ်ယွၤ တၢ်ဒိးစၢ် ပတၢ် ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, လၢတဂီၤညါအံၤဒုးသ့ၣ်နီၣ်ထီၣ်က့ၤပှၤ, လၢယွၤအတၢ်အဲၣ်ဒီးတၢ်ဖံးတၢ်မၤ ခီဖျိလၢမိၢ်ပၢ်အဃိပဒိးန့ၢ်တၢ်အဲၣ်အသိး, ခီဖျိလၢပှၤကညီကညီတၢ်သူၣ်အိၣ်သးအိၣ်ပမၤန့ၢ်အသိးန့ၣ်, တနံၤညါအံၤပဝဲသ့ၣ်တဖၣ် ပကအိၣ်မူစ့ၢ်ကီး လၢဘၣ်ထွဲဒီးပှၤကိးဂၤဒဲးလၢတၢ်အဲၣ်ကသ့ အဒိၣ်ကတၢၢ် ဖိခွါလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢအမ့ၢ်တၢ်အဲၣ်စီ ဒီးတကးဒံးဘၣ် ယွၤအတၢ်ဆိၣ်ဂ့ၤကလီၤဘၣ်လၢ ကစၢ်အဖိမုၣ်ဖိခွါသ့ၣ်တဖၣ် လၢတနံၤညါအံၤမၤလၤကပီၤကစၢ်ယွၤ, သူၣ်စၢ်သးဘီၣ်လၢစံးထီၣ်ပတြၢၤကစၢ်ယွၤ, စံးဘျုးယွၤလၢကစၢ်အဖိမုၣ်လၢ ဃုာ်ဒ့မုၢ်သလ့ၤဖီဝဲဒၣ်အိၣ်ဖျဲၣ်ဘၣ်ဂ့ၤဂ့ၤဘၣ်ဘၣ်, ဒ်န့ၣ်အသိး စိၤဆၢ လၢစိၤဆၢသီအဝဲဒၣ် ကွဲးဘၣ်ကါဘၣ်သးဝံၤအဂ့ၤဂ့ၤဘၣ်ဘၣ်, ဒ်န့ၣ်အသိး ယွၤအတၢ်ဆိၣ်ဂ့ၤကလီၤဘၣ်စ့ၢ်ကီးလၢ ပညါလၢမ့ၢ်ထၢကံစ့လါ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဒီးတနံၤညါအံၤ တၢ်ဃ့သကွံာ်ညါခဲလၢာ်ခဲဆ့လၢပဘါထုကဖၣ်ဒီးယွၤအပှၤမုၣ်ကိးဂၤဒဲး လၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤ, ဒီပုၢ်ဝဲၢ်လၢအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ်အလိၤ, ဒ်န့ၣ်အသိး ပဝဲကစၢ်ဖိမုၣ်ဖိခွါသ့ၣ်တဖၣ် လၢတနံၤညါအံၤပအိၣ်စ့ၢ်ကီးဒီးတၢ်တူၢ်လိာ်ဝဲဒၣ် ကစၢ်ခရံာ်အတၢ်အိၣ်ဖျဲၣ်လီၤဆီဒၣ်တၢ် ဃုာ်ဒီးပဒီပုၢ်ဝဲၢ်လၢအူယံၤဒီးသ့ၣ်တဖၣ် ပှၤလၢအတီခိၣ်ရိၣ်မဲကိးဒံနီၢ်ဂၤဒဲးအလိၤ, ဟံၣ်ဒူၣ်ဃီထၢလၢအိၣ်လၢ Zoom meeting, Facebook live stream, YouTube ဒီးလၢသရိာ်စိမိၤပူၤပှဲၤလၢကွၢ်ဒီးတၢ်ဆူကစၢ်အိၣ်ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိ, မၤဆံးအီၤဘၣ်ဒိတုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်အံၤဆၢဂ့ၤဆၢဝါလိာ်ပသးလၢ Merry Christmas. Merry Christmas to you. Merry Christmas to you. Merry Christmas to you all. Merry Christmas to you. May God bless you. May God bless you always. May God bless you always. May God bless you forever. May God bless you always. Merry Christmas to you all. တၢ်ဘျုး, ကစၢ်ယွၤဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး ထူးထူးတီၤတီၤန့ၣ်တက့ၢ်.